ညီနုၢ်ဘၣ်တပျဲလီၤ. ဂီၤနံၤဟါလၢအဂ့ၤ. Hello, hello. Strong enamel is your best defense against erosion and cavities. Reinforce that defense with Pronamel. တၢ်ကူယကရှဲဒုးယဃုဘၣ်. ဂီၤလၢဂ့ၤ ဂီၤလၢဂ့ၤနီၤ, ယက share လၢယ Facebook လၢဝဲတဖျၢၣ်ဒီးတန့ၢ်ဘၣ်, အိၣ်ခိးယၤတတးဖိ. ဂီၤလၢဂ့ၤနီၤ, ဝဲအံၤန့ၣ် ပကဟဲတဲဝဲဒၣ် ပသးဘၣ်ဖှီၣ်ညါဒီး, တခါန့ၣ်တဂီၤဒီး, ထံၣ်ဒီးမုၢ်ကီး, ကွၢ်လီၤသးတချုးဒီး, ဟးလူၤဃုဝဲဒၣ်န့ၣ် ယက share လၢယ Facebook ပူၤဒီး ယ Facebook ခါယ share တၢ်တန့ၢ်အီၤဘၣ်လၢသ့ၣ်ညါဘၣ်ဘျီယါ. ဘာဖြစ်လို့လဲဆိုတော့ share န့ၢ်လံ. Okay, share န့ၢ်လံ. Share န့ၢ်လံအဃိန့ၣ် ပကတဲဒၣ်လီၤနီၤ. ဘၣ်သးဟဲ join လၢယၤန့ၣ်, ဘၣ်သး join လၢယၤန့ၣ် ဟဲ message ယၤ, ယတဟးကိးကြီလီၤဘၣ်ညီလၢအဝဲဒၣ် ယ phone ပူၤဘျီဒုလီၤလၢယ live ခိၣ်ဟဲမၤပ့ၤပိာ်ယၤဘၣ်နီၤ. အဃိန့ၣ် ခဲခဲန့ၣ် ယဒိးန့ၢ်ဘၣ်ဝဲဒၣ်တၢ်ကစီၣ် တစးခါဘၣ်ညါနီၤ လၢကမျၢၢ်ထံဖိကီၢ်ဖိသ့ၣ်တဖၣ် အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အဖီခိၣ်န့ၣ်နီၤ. အဃိန့ၣ် စကဲမူခဲဖးဖျါရၣ်လံာ်တဘ့ၣ် လၢသုးက့ဃုဟီၣ်ကဝီၤအပူၤ, ဝံၤဒီးပကစးတဲကဒါလၢသုးက့တၢကဒီးလီၤ. ပကတဲကဒီးသုးက့တၢလီၤ. ဝံၤန့ၣ် ပကတဲထွဲဝဲဒၣ်ကီၢ်သူလ့ၤအဂ့ၢ်အကျိၤ တစဲးတမှဲၤလၢအမ့ၢ်ဝဲဒၣ် ပဝဲဒၣ်ပပှၤကညီဖိန့ၣ် ဘၣ်တၢ်လံၣ်တၢ်လီ တၢ်လီအီၣ်ပှၤလၢပှဲၤဘျီလဲၣ်, ဒီးဘၣ်မနုၤလၢပဘၣ်ပစဲးနာ်ဒံးပှၤညီလဲၣ်, ဒီးဘၣ်မနုၤအဃိသတးလၢ KTLA အိၣ်ထီၣ်ဒၣ် ကီၢ်သူလ့ၤသုးမုၢ်ဒိၣ်အိၣ်ထီၣ်ဒၣ်အံၤန့ၣ် အဂ့ၤလၢပဝဲပှၤကမျၢၢ်ဖိသ့ၣ်တဖၣ်အဂီၢ်လၢ ကျဲမနုၤတဘိလဲၣ်န့ၣ် ပကဟ့ၣ်နီၤလီၤခီလီၤသးလၢပှၤတနၢ်ပၢၢ်ဒံးဝဲဒၣ် ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်အတၢ်အိၣ်ဖျဲၣ်ထီၣ်ဒံးဘၣ်န့ၣ်မ့ၢ်နီၤ. အဃိန့ၣ် ပကဟဲနီၤလီၤခီလီၤသး ဒိးန့ၢ်ဘၣ်လံာ်ကစီၣ်တဘ့ၣ်န့ၣ် ဖဲဘူးအကၢဖဲလၢယကစးထီၣ်ဘူးထီၣ်တဲလီၤတၢ်ကစီၣ်အံၤလီၤနီၤ. လံာ်တဘ့ၣ်န့ၣ် အဝဲသ့ၣ်ကွဲးဝဲဒၣ်လၢပှၤကညီကျိာ် ဘၣ်ဆၣ်သနာ်က့ဒီးကွဲးလံာ်န့ၣ် ပတဲပသ့ၣ်ညါတဲလီၤပဝဲဒၣ်ပှၤကညီ ပကွဲးလံာ်တဘျီကီၢ်ဒီးဝဲလီၤတဲာ်မ့ၢ်နီၤ. ပတဲလီၤတၢ်ကဒီးကီၢ်ကဆါမဲာ်ဒီး ဘၣ်မၤသးမ့ၢ်မိၢ်နီၢ်တစဲးဖိ ဂီၤလၢဂ့ၤကိးဂၤဒဲး ဂီၤလၢဂ့ၤနီၤ, အဝဲဒၣ်ပတတဲ အဝဲပကဘၣ်တဲထံလီၢ်ကီၢ်ပူၤတၢ်ကစီၣ်ဒီးလီၤ. ဘၣ်မနုၤအဃိသတးလဲၣ် အရ့ဒိၣ်မးလၢပပှၤကလုာ်ပပှၤကညီဖိသ့ၣ်တဖၣ်အဂီၢ်, ဒီးပှၤကညီဖိလၢအိၣ်လၢထံချၢကီၢ်ချၢသ့ၣ်တဖၣ် အဝဲအဲၣ်ဒိးနၢ်ဟူဒၣ်တၢ်ကဲထီၣ်သးလၢအထံလီၢ်ကီၢ်ပူၤယ့ၣ် ဘၣ်မနုၤအဃိသတးလဲၣ်န့ၣ် အဝဲသ့ၣ်ဒံၣ်ဒူၣ်ဖိထၢဖိ အဝဲသ့ၣ်ဟံၣ်ဖိဃီဖိဒၣ်လဲာ် အိၣ်ဒံးအိၣ်တ့ၢ်ဒံးလၢကီၢ်ပယီၤတနီၤ အိၣ်လၢယိၤကီၢ်တနီၤအဃိသတးန့ၣ် တၢ်လၢ အဝဲသ့ၣ်ကြၢးဟ့ၣ်ပလီၢ်အဝဲသ့ၣ်ဒီး အဝဲသ့ၣ်ကြၢးဟ့ၣ်ဂံၢ်ဟ့ၣ်ဘါအဝဲသ့ၣ်လၢကျဲမနုၤလဲၣ်န့ၣ် ပကဘၣ်တဲသကိးမၤသကိး ဒ်န့ၣ်မးပှၤသ့ၣ်တဖၣ်န့ၣ် အဝဲကိးထီၣ်အမဲာ်သၣ်ချံမ့ၢ်နီၤ. အဃိသတးန့ၣ် စကဲမူကဖးဒၣ်လံာ်တဘ့ၣ်အံၤန့ၣ် ဟဲဝဲဒၣ်လၢသုးက့ဃုဟီၣ်ကဝီၤနီၤ, လၢသုးက့ဃုဟီၣ်ကဝီၤ လၢသဝီသၢဖျၢၣ်, သဝီသၢဖျၢၣ်န့ၣ်မ့ၢ်ဝဲဒၣ် မဲၣ်ကနဲ ထံမူထၣ် နိၣ်ဖိ သဝီသၢဖျၢၣ် ခံကျိတကျိၤန့ၣ် ကွဲးဒၣ်လၢ စးထီၣ်တ့ထီၣ်ဝဲဒၣ်ကျဲမုၢ်ဒိၣ်သဝီ တဲဒၣ် ဟဲလီၤတုၤလၢမဲၣ်ကနဲသဝီ, မဲၣ်ကနဲသဝီန့ၣ် အဝဲတုၤလီၤ အဝဲတုၤတလၢဝဲဒၣ်မဲၣ်ကနဲသဝီ, ဒီးတၢ်သွၣ်တုၤလၢတၢ်သွၣ်ခိၣ်မဲၣ်ကနဲသဝီ, အဝဲဒၣ် သဝီဖိဟံးမူဟံးဒါ လၢတၢ်တ့ကျဲ ဖဲမဲၣ်ကနဲသဝီတတီၤ မ့မ့ၢ် Hello, hello, I think you have a wrong number. ဟဲကိး phone တဂ့ၤ တုၤလၢမဲၣ်ကနဲသဝီ တတီၤန့ၣ် မဲၣ်ကနဲအဝဲ အဝဲဖဲမဲာ်ကနဲသဝီတတီၤ မ့မ့ၢ်စးထီၣ်ဖဲမဲာ်ကနဲ တၢ်သွၣ်ခိၣ်ထံမူထၣ်သဝီဖိ နိၣ်ဖိသဝီဖိ ဒီးသးပှၢ်ဘၣ်ဟံးမူဟံးဒါ လၢတၢ်ကတ့ကျဲအဂီၢ်နီၤ. ဘီန့ၣ်လၢညါတကျိၤန့ၣ်တဲဒၣ်လၢတၢ်ဘၢၣ်စၢၤပှၤအိၣ်ဝဲတဂၤတဲထီၣ်အတၢ်ကတိၤလၢတၢ်သွၣ်ခိၣ်ထံမူထၣ်ကျဲ နိၣ်ဖိကျဲ အဝဲကဟံးဝဲမူဒါတဂၤလီၤ. အခီပညီန့ၣ် ပှၤမ့ၢ်လဲၤကဲကျဲန့ၣ် သဝီ ပှၤမ့ၢ်တဲ ပှၤမ့ၢ်ကဲကျဲသဝီတဖျၢၣ်န့ၣ် သဝီဖျၢၣ်န့ၣ်ဟံးဝဲမူဒါဘျီဒီး ပှၤကညီတဂၤဒီးဟံးဒီးဝဲမူဒါ ဘၣ်ဆၣ်သနာ်က့လၢအကျါန့ၣ် ပှၤကညီဟဲထီၣ်လၢတၢ်ဘၢၣ်စၢၤတဂၤန့ၣ် သဝီခံဖျၢၣ်န့ၣ် ဘၣ်သးဟံးဝဲဒၣ်မူဒါတဂၤဃီလီၤနီၤ. ပှၤကမျၢၢ်တတူၢ်လိာ်အတၢ်ဟံးမူဒါ အတၢ်ဟံးမူဒါဘၣ်တဲဝဲဒၣ် ပှၤလၢအဘၢၣ်စၢၤတဂၤအံၤ ပှၤလၢအဘၢၣ်စၢၤတဂၤအံၤ အဝဲသ့ၣ်အဝဲမ့ၢ်ဟံးမူဒါ အဝဲအံၤ ကျဲမ့ၢ်ဝံၤ ကဟံးစ့ အကဝဲကထၢဒၣ်တၢ်ခိတၢ်သွဲဒ်သိးဒီး စ့ဟးထီၣ်စ့နုာ်လီၤမ့ၢ်နီၤ. သးပှၢ်နီၣ်တိာ်တဲဝဲဒၣ် ဒီးသးပှၢ်နီၣ်တိာ် ဒီးဖါတယး သုးခိၣ်ယၤနဲၣ်သၢဂၤတဲဒၣ်နီၤ. သးပှၢ်နီၣ်တိာ် ဖါတယး သုးခိၣ်ယၤနဲၣ် ပှၤသၢဂၤအံၤမ့ၢ်ပှၤလၢအမၤ အမၤ ဘံၣ်မၤဘၢသဝီသးပှၢ် သဝီသၢဖျၢၣ်အထးခိၣ် တုၤဒၣ်လဲာ်သဝီသးပှၢ်ကရူၢ်ခိၣ် တဲတၢ်ခွဲးတၢ်ယာ်တအိၣ်, သဝီသးပှၢ်ကရူၢ်ခိၣ် သဝီသၢဖျၢၣ်အသးသဟီၣ်လီၤကၢ်ကွံာ်လၢာ်လံ. အဃိန့ၣ် အဲၣ်ဒိးတဲဒၣ်လၢ ဖဲလၢသုးက့ဃုဟီၣ်ကဝီၤအပူၤ သဝီသၢဖျၢၣ်မ့ၢ်လၢအမ့ၢ်ဝဲဒၣ်မဲာ်ကနဲသဝီ ထံမူထၣ်သဝီ နိၣ်ဖိသဝီန့ၣ် အဝဲပှၤကတ့ထီၣ်ဒၣ်ကျဲ အဝဲသ့ၣ်ကတ့ထီၣ်ဒၣ်ကျဲမုၢ်ဖးဒိၣ်မ့ၢ်နီၤ. ဒီးကျဲမုၢ်ဖးဒိၣ်သ့ၣ်တဖၣ်န့ၣ် တဲဝဲဒၣ် အဝဲသ့ၣ်ကမၤဝဲဒ်လဲၣ်န့ၣ် ဒ်သိးဒီးလၢ မ့မ့ၢ်လၢအဝဲသ့ၣ်မ့ၢ်တ့ဝဲဒၣ်ဟီဒ်န့ၣ် သဝီတဖျၢၣ်ဒီးတဖျၢၣ် မ့ၢ်လဲၤခီဖျိဒၣ်သဝီဖျၢၣ်န့ၣ် သဝီတဖျၢၣ်န့ၣ် ကဟံးဝဲ မ့မ့ၢ်လၢမ့ၢ်တူၢ်လိာ်လၢသဝီဖိကဟံးဝဲမူဒါခီဒ်န့ၣ် သဝီဖိကတူၢ်လိာ်. ဘၣ်ဆၣ်သနာ်က့ဒီး ဖဲအံၤန့ၣ် အဝဲကွဲးဒၣ်လၢ တၢ်မ့ၢ်တ့ကါကျဲန့ၣ် ပှၤကညီလၢတၢ်ချၢသ့ၣ်တဖၣ် ပှၤကညီလၢဘၣ်သးဟံးစိဟံးကမီၤ ပှၤကညီလၢဘၣ်သးအီၣ်တၢ်ခိတၢ်သွဲသ့ၣ်တဖၣ်န့ၣ် ဘၣ်သးဟံးဝဲမူဒါ ဒ်သိးဒီးလၢ ဖဲပှၤတ့ခါမ့ၢ်ဟံးဝဲမူဒါဒီး တုၤလၢပှၤတ့မ့ၢ်ဝံၤန့ၣ် ဒ်သိးဒီးလၢအတၢ်ခွဲးတၢ်ယာ်ကအိၣ်လၢထၢအီၣ်ဒၣ်တၢ်ခိတၢ်သွဲအဃိသတးန့ၣ် လၢန့ၣ်အဖီခိၣ်န့ၣ်တဲဝဲဒၣ် သဝီသးပှၢ်သ့ၣ်တဖၣ်န့ၣ် ကတဲတၢ်ပာ်ဖျါထီၣ်တၢ်အီၤဒီးတဲဝဲတဘူၣ်ဘၣ်. ကဝဲဒၣ်ကတဲဒၣ်လၢတူၢ်လိာ်တသ့ဘၣ်ဒီးတဲဝဲတဘူၣ်ဘၣ်. ပှၤကညီလၢအမၤပံာ်ဝဲဒၣ် သဝီသးပှၢ်သၢ သဝီသၢဖျၢၣ်အသးပှၢ်န့ၣ် တဲဝဲဒၣ် မ့ၢ်ဝဲဒၣ်သုးခိၣ်ယၤနဲၣ် ဖါတယါဒီးအဝဲဒၣ်သးပှၢ် နိၣ်တိာ် အဃိသတးန့ၣ် ပမ့ၢ်ဘၣ်ကွၢ်ကဒါက့ၤန့ၣ် တၢ်ခွဲးတၢ်ယာ်လၢကမျၢၢ်ထံဖိ တၢ်လၢပှၤကဟဲတ့ထီၣ်တၢ်လၢနကစၢ်သဝီပူၤမးန့ၣ် သဝီသးပှၢ်ဒၣ်လဲာ်န့ၣ် အတၢ်ခွဲးတၢ်ယာ်တအိၣ်လၢအကတဲတၢ်ဘၣ်. အတၢ်ခွဲးတၢ်ယာ်တအိၣ်လၢအကဟ့ၣ်ကူၣ်ဟ့ၣ်ဖးတၢ်ဘၣ်. အတၢ်ခွဲးတၢ်ယာ်တအိၣ်လၢအကဟံးဝဲမူဒါဒ်သိးဒီးလၢပတဲဒိ တၢ်ကဟဲခီဖျိဖဲအံၤ ကနုာ်လီၤသဝီတဖျၢၣ်အံၤ သဝီသးပှၢ်ဟံးန့ၢ်ဝဲ ဒီးသဝီသးပှၢ်ကမၢအသဝီဖိ မၤ ကဲန့ၣ်ဒီးတၢ်ဟဲနုာ်မ့ၢ်အိၣ်ဒီးကမၤဂ့ၤထီၣ်တၢ်လၢသဝီပူၤဒ်န့ၣ်မ့ၢ်နီၤ. ကဲသိးတၢ်ဟဲနုာ်ဟဲထီၣ်သ့ၣ်တဖၣ်န့ၣ် ကဲဘျုးကဲဖှိၣ်ထီၣ်ဝဲလၢ အဝဲဒၣ်သဝီအဂီၢ်ဒ်န့ၣ်န့ၣ် အဝဲသ့ၣ်တတူၢ်လိာ်ဝဲဒၣ်ဘၣ်. ဒီးဖဲန့ၣ်အဖီခိၣ်န့ၣ် ပထံၣ်ဘၣ်စ့ၢ်ကီးဒီးလၢ ဖုယၤနဲၣ် အဝဲဘၣ်သးဟံးစိဟံးကမီၤဒီးပံာ်ဝဲဒၣ် ပှၤကညီ အဝဲပံာ်ဝဲဒၣ်ပှၤကညီအဝဲသ့ၣ်တဖၣ်န့ၣ်အထးခိၣ် လၢတၢ်န့ၣ်အဖီခိၣ်န့ၣ် သုက့ၤကွၢ်စါ ခဲခဲအံၤန့ၣ် တမ့ၢ်တၢ်တ့သုးက့ဃု တမ့ၢ်တၢ်တ့ တၢ်တ့အဝဲဒၣ် ကါကျဲ တၢ်တ့ မုၢ်ကျိၤဝဲၤကွာ် တၢ်ဟးတ့အါထီၣ်ကျဲလၢခးအိၣ်ခိးအီၣ်ဒၣ်ယဲသိးတဒီစါတမ့ၢ်ဘၣ်. တၢ်သးမ့ၢ်တ့လၢကမျၢၢ်တဒူၣ်ဒီးတဒူၣ် သဝီတဖျၢၣ်ဒီးတဖျၢၣ်တၢ်တူၢ်လိာ်အဖီခိၣ်ခီဒ်န့ၣ် တၢ်ကီတၢ်ခဲတအိၣ်ဘၣ်. ခဲခဲအံၤန့ၣ် အဝဲသ့ၣ်တ့ဝဲဒၣ်လၢအဝဲဒၣ်မၤလၢကစၢ်တၢ်ဘၣ်သး, ပာ်သဝီသးပှၢ်လၢတၢ်ဃၢၤ, ပာ်သဝီလၢအဝဲဒၣ်တမ့ၢ်ဝဲဒၣ်တၢ်နီတမံၤမံၤဘၣ်. နထံၣ်ဧါ. နီၢ်နီၢ်န့ၣ် တၢ်လၢသဝီတဖျၢၣ်ဒီးတဖျၢၣ်န့ၣ် အဝဲအိၣ်ဒီးအသးပှၢ်ဒီးအသးပှၢ်နာ်က့ကဟံးမူဒါ ကအိၣ်ဒီးဒၣ်န အဝဲပနဲၣ်ရွဲၣ်ဒီးနဲၣ်ရွဲၣ်ကဟံးဝဲမူဒါဒ်န့ၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်တဟ့ၣ်ဝဲတၢ်ခွဲးတၢ်ယာ်ဘၣ်. အဝဲသ့ၣ်ဘၣ်သးဒၣ်လၢအတၢ်စိတၢ်ကမီၤအဖီခိၣ်လီၤ. လၢတၢ်န့ၣ်အဖီခိၣ်န့ၣ် ပမ့ၢ်ဘၣ်ကွၢ်က့ၤဝဲဒၣ် ကယီကယီလၢအဝဲသ့ၣ်တၢ်အိၣ်မူအတၢ်သကဲးပဝးဒ်အံၤဒ်န့ၣ် တၢ်ဒုးတၢ်ယၤခဲခဲန့ၣ် မၤထီၣ်ဝဲဒၣ်တီနီၣ်ခဲဖ့မ့ၢ်ဂ့ၤ, မၤထီၣ်ဝဲဒၣ်သီသံခိၣ်ခဲဖ့, လဲၤကိးဝဲဒၣ်သုး, မၢတၢ်ဟဲကဲသုး, ဃ့တၢ်ဆီၣ်ထွဲမၤစၢၤလၢသုးက့အဂၤ, လၢခဲထီၣ်မၤစၢၤသ့စ့ၢ်ကီး, လၢအဝဲဒၣ်ဖၣ်ပူၣ်တၢ်ဒုး, လၢအဝဲဒၣ်အီစ့ယဲၢ်စ့ၣ်ကၠီတၢ်ဒုး, ဘၣ်ဆၣ်သနာ်က့ဒီး လၢသုးက့ဃုတၢ်ဒုးတၢ်ယၤအိၣ်တဘၢၣ်ဘၢၣ်အံၤဒီး နဘိးယၤနၤသ့ၣ်တဖၣ်အံၤ အဝဲခးတ့အီၤလၢကျဲ, ခးတ့အီၤလၢ မ့ၢ်အသးကွၢ်လၢပယီၤသုးမီၤစိရိၤသ့ၣ်တဖၣ်န့ၣ် အဝဲအတၢ်ဟဲထီၣ်ကျဲန့ၣ် အတၢ်တ့တၢ်အိၣ်, ဒီးဟဲထီၣ်တဖျိဘၣ်ဃီဧါ, ကဟးတ့ထီၣ်န့ၢ်ဒၣ်ပယီၤသ့ၣ်တဖၣ်အကျဲခီဧါ မ့ၢ်ကါ. အဃိသတးန့ၣ် တၢ်ခွဲးတၢ်ယာ်လၢကမျၢၢ်ထံဖိကီၢ်ဖိမုၢ်မဆါတနံၤညါအံၤန့ၣ် အတအိၣ်နီတမံၤမံၤဘၣ်. အတအိၣ်နီတမံၤမံၤဘၣ်. အဃိန့ၣ် ပှၤကညီလၢအတဲလၢ KNU KNU န့ၣ် ပတတဲလၢအတဂ့ၤဘၣ်တမ့ၢ်ဘၣ်. တၢ်လၢ KNU ဝဲကကညီဒီကလုာ်စၢဖှိၣ်ကရၢညါ, ကညီဒီကလုာ်စၢဖှိၣ်ကရၢညါအဃိန့ၣ် အတၢ်ဆီလီၤအသး အတၢ် အိၣ်သူၣ်လီၤအသးသ့ၣ်တဖၣ်န့ၣ် အတုၤလီၤတီၤလီၤခီၣ်တဃ့ၢ်သနာ်က့ ဂ့ၤလံ, ဂ့ၤလံ. ဘၣ်ဆၣ်သနာ်က့ တၢ်ပၢတၢ်ပြးသ့ၣ်တဖၣ်န့ၣ် အတပၢတၢ်လၢအလီၢ်အဘၣ်ကျဲဘၣ်ဘၣ်န့ၣ် ဘၣ်ဒိကဒါတၢ်ထံဖိကီၢ်ဖိကမျၢၢ်. ဘၣ်မနုၤအဃိသးလၢပဝဲဒၣ်ပပှၤကညီကီၢ်အံၤန့ၣ် ပတန့ၢ်ထံကီၢ်ဘၣ်ဆိ ပမ့ၢ်ဘၣ်အိၣ်လၢပယီၤသုးမီၤစိရိၤအတၢ်ပၢတၢ်ပြးဖီလာ်နာ်က့န့ၣ် ပဆိကမိၣ်န့ၣ် အဝဲကကိညၣ်နမးဒ်လၢပအိၣ်ဒ်လဲၣ်လၢပပှဲၤပပှၤကလုာ်ပပှၤကညီဖိသ့ၣ်တဖၣ် အတၢ်ပၢတၢ်ပြးဖီလာ်ဒံး အဘၣ်လဲၣ်. ခဲခဲနာ်က့ အဝဲသ့ၣ်တဲလၢဒုးဝဲဒၣ်ပယီၤသုးမီၤစိရိၤလီၤဒီး ပှၤဟံးအနးအီၤဒီးအဝဲသ့ၣ်ကစၢ်လီၤဒီး လၢတၢ်ဒ်န့ၣ်အဖီခိၣ်န့ၣ် မ့ၢ်ပပှၤကညီဖိကမျၢၢ်သ့ၣ်တဖၣ်န့ၣ် အကဘၣ်ကွၢ်ဆၢၣ်မဲာ်ဒၣ်ပယီၤသုးမီၤစိရိၤမ့ၢ် အကဘၣ်ကွၢ်ဆၢၣ်မဲာ်ဝဲဒၣ် အဝဲအကစၢ် ပကတဲအကစၢ်ဟၢသုးမုၢ်သံၣ်ဘိလဲၣ်. ခဲခဲအံၤန့ၣ် အိၣ်ကနဲၣ်လီၤ. သဝီသးပှၢ်ဒီးအိၣ်လၢအနါ, ပှၤသုးဖိဒီးအိၣ်ဒီးအနါ, နဲၣ်ရွဲၣ်အီၤဒီးအိၣ်ဒီးအနါ, အိၣ်ဒံးတနီၤဒံး ကၠါဖၠၣ်တအိၣ်တနီၤဒံး ဟဲဝဲလီၤလၢတၢ်ဘၣ်စၢၤန့ၣ် ဘၣ်သးဟဲဟံးအနါအိၣ်ဒံး လၢကသဝီတဖျၢၣ်ဘၣ်တဖျၢၣ်န့ၣ်. အန့ၣ်န့ၣ် ပှၤကညီလၢအဝဲတဲလၢ ပဝဲပ KNU န့ၣ် အဂ့ၤလီၤ အတဂ့ၤဘၣ်ဝဲတတဲဘၣ်. ပှၤတဲဒၣ်သ့ၣ်တဖၣ်အံၤန့ၣ် ပှၤဟ့ၣ်လီၤခီလီၤဝဲဒၣ်တၢ်လၢအတကြၢးတဘၣ်ဘၣ်သ့ၣ်တဖၣ်န့ၣ် ဒ်သိးဒီးအဝဲသ့ၣ်ကဘှီဝဲဒၣ်, ဒ်သိးဒီးအဝဲဒၣ်လၢကသ့ၣ် ကကဲဘိယၤန့ၣ်နာ်က့န့ၣ် ကမျၢၢ်ထံဖိကီၢ်ဖိဟိးထီၣ်တဘူၣ်ဘၣ် ဘၣ်ဃးဒီးလၢတၢ်တဲကျဲတခါအံၤ အဝဲသ့ၣ်ကိးအိၣ်ဖှိၣ်ဝဲကမျၢၢ် ဒ်သိးဒီးကမျၢၢ်ကလဲၤ ကဆ့ၣ်နီၤတဲသကိးလၢကမျၢၢ် ကမၤဝဲအမဲာ်, ဘၣ်ဆၣ်သနာ်က့န့ၣ် ကမျၢၢ်မ့ၢ်လဲၤနာ်က့ ကမျၢၢ်န့ၣ် ဆ့ၣ်နီၤဒီး ဘၣ်မၤမတၤဒ်လဲၣ် ဆ့ၣ်နီၤဒီးကနၣ်, ပှၤကတဲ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 လီၤ မ့ၢ်ဝံၤဘျီဒုန့ၣ် ပှၤတဲစဲမံၤ, စဲမံၤဘျီဒုန့ၣ် ပှၤကညီန့ၣ် စဲမံၤဘျီက့ၤ, ဘျီဒုန့ၣ် ခိၣ်နၢ်သ့ၣ်တဖၣ်မၤလၢအကစၢ်ဘၣ်သး, မၤတၢ်လၢအကစၢ်ကျိၤကျး, အဝဲအံၤန့ၣ် ကိးအိၣ်ဖှိၣ်ဒၣ်သဝီသၢဖျၢၣ်ဝံၤနာ်က့န့ၣ် ပှၤကညီတဂၤမးလၢအကတူၢ်လိာ်ဝဲလၢအတၢ်ကတဲဖျါထီၣ်တၢ်, ပှၤကညီတဂၤမးလၢအကတူၢ်လိာ်ဝဲဒၣ်လၢ တၢ်ဝဲအံၤန့ၣ် ဘၣ်မၤကအံၤကအံၤကအံၤနုၤ ပကတဲသကိးမၤသကိး ပကလဲၤမၤတၢ်လၢပှၤသဝီပူၤ ပကဲခိၣ်ကဲနၢ်နာ်က့ ပစိပကမီၤအိၣ်နာ်က့န့ၣ် အဝဲဒၣ်တမ့ၢ်လၢ အဝဲတမ့ၢ်လၢ အဝဲသ့ၣ်ဟံးဝဲတၢ်စိတၢ်ကမီၤကဲန့ၣ်ဘျီန့ၣ် ဟံးဝဲဒၣ်တၢ်ခွဲးတၢ်ယာ်လၢကမျၢၢ်အိၣ်ခဲလၢာ်ခဲဆ့လီၤ. အဃိန့ၣ် အဝဲသ့ၣ်ကတဲဒၣ်ဟဲအိၣ်သိး ဟဲအိၣ်ဖှိၣ် ဟဲအိၣ်ဖှိၣ် ပကမၤဂ့ၤထီၣ်တၢ်မတၤဒ် ပကမၤဂ့ၤထီၣ်ကျဲ ပကကဲသိးဒီးသုမၤအီၣ်မၤအီကညီ, ကဲသိးဒီးလၢသုတၢ်ဖံးတၢ်မၤကညီဒီး ကဲသိးဒီးလၢသုတၢ်လဲၤတၢ်က့ၤကညီဒီး သုဟံၣ်ဖိဃီဖိနာ်က့န့ၣ် ကမန့ၢ်ဘၣ်တၢ်ဖံးတၢ်မၤအိၣ်က့ မတၤဒ်လဲၣ်ကတဲဝဲဒၣ်. ဘၣ်ဆၣ်သနာ်က့လၢတၢ်စံးတၢ်ကတိၤအဖီခိၣ်န့ၣ် အိၣ်ကနဲၣ်အနးလီၤ. တၢ်စံးတၢ်ကတိၤအဖီခိၣ်န့ၣ် အိၣ်ကနဲၣ်ကဟံးဝဲတၢ်ခွဲးတၢ်ယာ်လၢကမျၢၢ်သ့ၣ်တဖၣ်အအိၣ်လီၤ. အအံၤကမျၢၢ်ထံဖိကီၢ်ဖိလၢသဝီသၢဖျၢၣ်လၢမ့ၢ်ဒၣ် မဲာ်ကနဲမ့ၢ်ဂ့ၤ ထံမူထါမ့ၢ်ဂ့ၤ နိၣ်ဖိမ့ၢ်ဂ့ၤန့ၣ် ကတဲဝဲဒၣ်တၢ်ခွဲးတၢ်ယာ် ကဟ့ၣ်ထီၣ်ဝဲအတၢ်ထံၣ်, တၢ်ကဲထီၣ်သးလၢပသဝီပူၤ တၢ်မၤသးလၢပသဝီပူၤန့ၣ် သဝီသးပှၢ်ခံမူဒါ ပသဝီဖိခံမူဒါ တၢ်ဟဲနုာ်က့ၤထီၣ်န့ၣ် ပကမၤလၢပသဝီတၢ်လဲၤထီၣ်လဲၤထီၣ်အဂီၢ် တတူၢ်လိာ်ဝဲဒၣ်ဘၣ်. အခီပညီန့ၣ် မ့ၢ်ကိးအိၣ်ဖှိၣ်သဝီဖိ, ဘၣ်ဆၣ်သနာ်က့သဝီဖိတၢ်ထံၣ်န့ၣ် အဝဲသ့ၣ်တဘၣ်သးဟံးန့ၢ်ဝဲဒၣ်ဘၣ်. အဃိသတးန့ၣ် အ KNU န့ၣ် အတၢ်တလဲၤထီၣ်လဲၤထီတအိၣ်ဘၣ်လၢတၢ်ဒ်န့ၣ်လီၤ. အတလီၢ်ကီတၢ်လဲၤထီၣ်လဲၤထီဘၣ်အဃိသတးန့ၣ် အဝဲသ့ၣ်အနးဒၣ်ဝဲ အဝဲသ့ၣ်ရှင်းဒၣ်ဝဲဖဲတဒူၣ်န့ၣ် လဲၤဝဲဒၣ်တဒူၣ်ဒ့လီၤနထံၣ်ဧါ. မ့မ့ၢ်လၢထံဂၤကီၢ်ဂၤန့ၣ် ပထံၣ်ဘၣ်လၢ ပှၤတ့ကျဲတဂၤ တ့ကျဲတဘၣ်ဘၣ် ပှၤမၤထီၣ်မ့ၣ်အူ stop light ကဲသိးဒီးလၢပှၤမၤထီၣ်မ့ၣ်အူဂီၤမ့ၣ်အူလါလၢပှၤနီၣ်ကါမးန့ၣ် ပှၤဟးပာ်လီၤအဝဲဒၣ်အပိာ်အပၢ်မ့ၢ်တဘၣ်ဘၣ်, တဘၣ်ပာ်လီၤဝဲဒၣ်မ့ၣ်အူဘၣ် ပာ်လီၤမ့ၣ်အူ, တဘၣ်မၤ stop sign ဘၣ် မၤပာ်လီၤလၢ stop sign မ့မ့ၢ်ကဲကဲန့ၣ်မးန့ၣ် နဝ့ၤဖးန့ၣ်ဒံး, ပှၤဟဲမၤဘၣ်ထီၣ်ဝဲဒၣ်လီၤ. နထီၣ်အဝဲဒၣ်မးန့ၣ်ဒံး. အဃိန့ၣ်မ့ၢ်လၢ KNU ခိၣ်နၢ်ခဲခဲမုၢ်မဆါတနံၤညါလၢပၢတၢ်ဒီးကီၢ်ဆၣ်ခိၣ် ကီၢ်ရ့ၣ်ခိၣ် ကီၢ်မတၤဒုခိၣ် လီၤကတၢ်ခိၣ်တဒူၣ်န့ၣ်, ကဲသိးဒီးလၢဖျါကဂ့ၤန့ၣ် ကိးအိၣ်ဖှိၣ်ဝဲဒၣ်ကမျၢၢ်, တဲမုာ်ဝဲဒၣ်ကမျၢၢ်, အအဲၣ်ဒိးမ့ၢ်အဝဲသ့ၣ်ကိးအိၣ်ဖှိၣ်ကမျၢၢ်နာ်က့န့ၣ် အဝဲသ့ၣ်အဲၣ်ဒိးလၢကမျၢၢ်ဘၣ်တဲလၢ yes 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 မ့ၢ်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 , စဲ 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 သုတၢ်အံၤပစဲမတၤဒ်လဲၣ်, သံကွၢ်တန့ၢ်ဘၣ်. ဒီးသုတၢ်အံၤသုဟဲမၤတၢ်ကဲအံၤ နဝဲကဲထီၣ်လၢကဲဘျုးကဲဖှိၣ်လၢပသဝီပူၤ သံကွၢ်တန့ၢ်ဘၣ်. ခဲကဲန့ၣ် ဘိယၤန့ၣ်န့ၣ် ဟးပံးဝဲဒၣ် အဝဲဒၣ်သးပှၢ်သ့ၣ်တဖၣ်န့ၣ်နီၤ တၢ်ခွဲးတၢ်ယာ်ခဲလၢာ်ခဲဆ့လၢကတဲထီၣ်ဝဲဒၣ်တၢ်ထံၣ်သ့ၣ်တဖၣ်န့ၣ် အဃိသတးန့ၣ် တၢ်အဝဲဘၣ်ဃးဒီးလၢတၢ်ပၢတၢ်ပြးတကပၤန့ၣ် ဖးညၣ်ညါမး, ဖးညၣ်ညါ, ယတဲသု, KNU အတၢ်ပၢတၢ်ပြးန့ၣ် နာ်န့ၢ်မးဒီး မင်းအောင်လှိုင် န့ၣ်, နသုက့ၤကွၢ်စၢ်, ခီဖျိလၢ နိုင်ငံရေးကိစ္စ ခီဖျိလၢ နိုင်ငံရေး တၢ်ဂ့ၢ်တၢ်ကျိၤအဃိသတးန့ၣ်လီၤ. ခီဖျိလၢ နိုင်ငံရေး တၢ်ဂ့ၢ်တၢ်ကျိၤအဃိသတးန့ၣ်လီၤ. မင်းအောင်လှိုင် ဟံးဝဲဒၣ်အာဏာ ဘၣ်ဆၣ်သနာ်က့ နမ့ၢ်ဘၣ်ကွၢ်က့ၤ မင်းအောင်လှိုင် ပၢထံပၢကီၢ်န့ၣ်, ဘၣ်မနုၤအဃိသးလၢအနံၣ်ပှဲၤပှဲၤအံၤ မင်းအောင်လှိုင် ပၢထံပၢကီၢ် ခဲခဲမး မင်းအောင်လှိုင် ကၢ်စိလဲၣ်. မင်းအောင်လှိုင် မး အဝဲသ့ၣ်တဲလၢလၢပယီၤသုးမီၤစိရိၤတဖုလၢပၢတၢ်ပြးတၢ်တသ့ဘၣ်, မၤနၢၤထံဖိကီၢ်ဖိကမျၢၢ် တဟ့ၣ်ထံဖိကီၢ်ဖိတၢ်ခွဲးတၢ်ယာ်ဘၣ်. ကိးညါဒံး ပှၤဝဲဒၣ်ပှၤထံသဘျ့အိၣ်ကီၢ်သဘျ့အိၣ် ပှၤတဟ့ၣ်ပှၤထံဖိကီၢ်ဖိတၢ်ခွဲးတၢ်ယာ်ဘၣ်န့ၣ် ကိးညါဒံး. နသုဝဲဒၣ်ခီဒ်န့ၣ် သုထံသဘျ့ကီၢ်သဘျ့တအိၣ်ဘၣ်. သုတဟ့ၣ်တၢ်ခွဲးတၢ်ယာ်ဘၣ်န့ၣ် ကိးညါဒံး. နသုမၤနၢၤမၤဖှီၣ်ဘၣ်, နသုတကဟုကယာ်ဘၣ်အရေးပူၤန့ၣ်, နသုဟံးအာဏာအါနမးဒံး မင်းအောင်လှိုင် ဒံး. အဃိန့ၣ် ပှၤကညီလၢ KNU ခိၣ်နၢ်သနာ် ပဝဲဒၣ်ပယီၤသုးမီၤစိရိၤဒ်ပပာ်ကဲလၢပဒုၣ်ဒါလီၤ. နသုဒုၣ်ဒါဘၣ်န့ၣ် အတၢ်ပာ်သးအတၢ်အိၣ်မူအသကဲးပဝးဂ့ၤန့ၣ်မး နသုကၢၢ်တလၢာ်. ခဲခဲန့ၣ် ပဝဲဒၣ်ပပှၤကညီဖိန့ၣ် မ့ၢ်ဘၣ်ကွၢ်ဆၢၣ်မဲာ်ထဲလၢပယီၤသုးမီၤစိရိၤတဖုန့ၣ် တၢ်ကီတၢ်ခဲမးတအိၣ်ဘၣ်. ခဲခဲန့ၣ် ပပှၤကလုာ်န့ၣ် ဘၣ်ကွၢ်ကီဘၣ်ကွၢ်ဆၢၣ်မဲာ်ဝဲဒၣ်ပယီၤသုးမီၤစိရိၤဖဲန့ၣ်, တၢ်ထၢတၢ်ခိတၢ်သွဲဖဲန့ၣ်, ဟးက့ၤတက့ၤဘၣ်တက့ၤဖဲန့ၣ်, ဟဲတ့အါထီၣ် အဝဲဒၣ်မူကျိၤဝဲၤကွာ်လၢထံလီၢ်ကီၢ်ပူၤဖဲန့ၣ်, ဘၣ်ဒိဘၣ်ထံးကမျၢၢ်တၢ်သူၣ်အီၣ်ဖျးအီၣ်, ဘၣ်ဒိဘၣ်ထံးကမျၢၢ်တၢ်ဟဲနုာ်ဟဲထီၣ်, ဘၣ်ဒိဘၣ်ထံးကမျၢၢ် အဝဲဒၣ်ဟၢတၢ်ဖံးတၢ်မၤအီၣ် ဝံၤန့ၣ်ကယဲၢ်မ့ၢ်သဝီတဖျၢၣ်ဘၣ်တဖျၢၣ်တၢ်ဖံးတၢ်မၤအီၣ်န့ၣ်, KNU ခိၣ်နၢ်စံးဘှါယဲသမားတဒူၣ်န့ၣ် ဘၣ်သးအိၣ်ဆူၣ်ဝဲဒၣ်, အတၢ်ဒိးလၢကမျၢၢ်သ့ၣ်တဖၣ်န့ၣ် မၤဝဲဒၣ်ဘၣ်, သထ့သ့ၣ်တဖၣ်မၤဘၣ်, ဘၣ်သးအိၣ်ဆူၣ်ဝဲဒၣ်လၢအဝဲသ့ၣ်, အဝဲဒၣ်စုဒုၣ်တီၤဖီလာ်ခဲလၢာ်ခဲဆ့, တၢ်ဝဲန့ၣ်န့ၣ်မး, တၢ်လဲၤထီၣ်လဲၤထီတအိၣ်ဘၣ်, တၢ်ဝဲန့ၣ်မးအကိးဒၣ်လၢ အာဏာရှင် တံၢ်တံၢ် အဃိန့ၣ် သုက့ၤဆိကမိၣ်ကဒါက့ၤထံထံလၢလၢ KNU ခိၣ်နၢ် တၢ်ဖံးတၢ်မၤလၢမုၢ်မဆါတနံၤညါ, တၢ်ခွဲးတၢ်ယာ်လၢကမျၢၢ်ထံဖိကီၢ်ဖိတအိၣ်ဘၣ်, နတဲဒၣ်နကိာ်ဘိတိာ်, နတဲဒၣ်နထးခိၣ်ပ့ၤ, နတဲဒၣ်ဝဲမၤသံနၤ, တၢ်တမံၤမးတၢ်ခွဲးတၢ်ယာ်လၢနကလိၣ်ဘၣ် နကအဲၣ်ဒိးတဲဖျါထီၣ်န့ၣ် တၢ်ခွဲးတၢ်ယာ်တအိၣ်ဘၣ်. တၢ်လၢကမျၢၢ်န့ၣ် ဟ့ၣ်ကူၣ်ဟ့ၣ်ဖးနၤဒ်သိးနကလဲၤထီၣ်လဲၤထီ, တၢ်လၢကမျၢၢ်န့ၣ် အမ့ၢ်တအိၣ်ဘၣ်န့ၣ် နသူၣ်ထီၣ်ထံသဘျ့ကီၢ်သဘျ့တန့ၢ်ဘၣ်, နထူထီၣ်နထံနကီၢ်မးတန့ၢ်ဘၣ် နကမျၢၢ်တအိၣ်ဘၣ်. အိၣ်ကဲန့ၣ် နကပဒိၣ်တဖု အိၣ်ကဲန့ၣ် နသုးတဖုန့ၣ် နဆိကမိၣ်န့ၣ် နကမျၢၢ်မ့ၢ်တအိၣ်ဘၣ်န့ၣ် နကသူၣ်ထီၣ်မတၤဒုမးတန့ၢ်ဘၣ်. အဃိန့ၣ် KNU န့ၣ် အဝဲလီၤတိၢ်ဝဲဒၣ်လၢအတၢ်သ့ၣ်ညါတၢ်သ့ၣ်ခိးလၢလၢ ကမျၢၢ်မ့ၢ်တအိၣ်ဘၣ်န့ၣ် အိၣ်တသ့ဘၣ်မ့ၢ်န့ၣ် တၢ်တဖျၢၣ်န့ၣ် အဝဲဒၣ်အတၢ်အလီၤတိၢ်လၢအခိၣ်နူာ်ကိးပူၤန့ၣ် အတပာ်ဝဲဒၣ်ဘၣ်အဃိန့ၣ် ကယဲၢ်မ့ၢ်တၢ်ဖံးတၢ်မၤလၢဘၣ်ဆဲဝဲဒၣ်လၢကီၢ်သူလ့ၤ, ဘၣ်ဆဲဒၣ်လၢကညီကီၢ်, ဘၣ်ဆဲဒၣ်လၢပပှၤကညီပပှၤကလုာ်ပူၤ ပယီၤတလၢတီသူသ့ၣ်တဖၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲသ့ၣ်ဘၣ်သးဒိၣ်စိဒိၣ်ကမီၤဒၣ်လၢတၢ်ခဲလၢာ်ခဲဆ့လီၤ. အဘၣ်လဲၣ် အတအဲၣ်ဒိးလၢအကမျၢၢ်သ့ၣ်တဖၣ်လဲၤထီၣ်လဲၤထီဘၣ်, အတအဲၣ်ဒိးလၢအကမျၢၢ်သ့ၣ်တဖၣ်ဖံးအီၣ်မၤအီၣ်သ့ဘၣ်. မ့ၢ်သံမ့ၢ်ဘၣ်ထီၣ်ဘျီဒ်န့ၣ် အသးကိၢ်လၢအဝဲသ့ၣ်ကလီၤထွံလီၤယွၤက့ၤဝဲဒၣ်လၢ အကမျၢၢ်သ့ၣ်တဖၣ်အလီၢ်ခံ, အဝဲသ့ၣ်တၢ်ကိၢ်တၢ်ဂီၤသ့ၣ်တဖၣ်န့ၣ်မး, ကဲဒၣ်တၢ်လီၤပာ်သ့ၣ်တဖၣ်, အဝဲဒၣ်အတၢ်ကိၢ်တၢ်ဂီၤလဲၣ်လဲၣ်လီၤ. လီၤပာ်သးက့ၤ, ဘၣ်သးကဲဒိၣ်တဒူၣ်ဝဲတထၢဝဲန့ၣ်လီၤ. မ့မ့ၢ်လၢကမျၢၢ်မ့ၢ်ကဲဒိၣ်ကဲထီန့ၣ် အဝဲသ့ၣ်ကွၢ်ဝဲဒၣ်တမုာ်ဘၣ်. KNU ခိၣ်နၢ်အတၢ်အိၣ်မူအတၢ်သကဲးပဝးအစီၤစဲး ဘၣ်မနုၤအဃိသးလၢမုၢ်မဆါတနံၤညါအံၤ ပှၤသုးမုၢ်သံၣ်ဘိသ့ၣ်တဖၣ် ခးတၢ်ဒၣ်လဲာ် မၤမတၤဒ်ဒၣ်လဲာ် တၢ်ဆီၣ်ထွဲမၤစၢၤလၢကမျၢၢ်တအါဘၣ်လဲၣ်န့ၣ် ခီဖျိလၢအခိၣ်အနၢ် အတၢ်ဖံးတၢ်မၤသ့ၣ်တဖၣ်န့ၣ် တဘၣ်ဝဲဒၣ်ကမျၢၢ်ထံဖိကီၢ်ဖိအသူၣ်အသးကလံၤကမီၤအပှ့ၤအကဖုဘၣ်. အဃိသတးန့ၣ် တၢ်ဆီၣ်ထွဲမၤစၢၤလၢသုးမုၢ်သံၣ်ဘိသ့ၣ်တဖၣ်န့ၣ် တအိၣ်ဘၣ်ဒီး သုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်တူၢ် အီၣ်ကဟၢဝဲဒၣ်ဘၣ်တူၢ်ဒၣ်တၢ်လီၤဒိလီၤဝံၤအိၣ်, ဘၣ်တူၢ်ဝဲဒၣ်ကၢ်သိးဒီးလၢတၢ်ကသံၣ်ကသီလၢဘၣ်ဒိးန့ၢ်တဒိးန့ၢ်ဝဲဘၣ်သ့ၣ်အိၣ်, ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်တူၢ်ဝဲဒၣ် ကျိချံကျိသၣ်သ့ၣ်တဖၣ်န့ၣ် တလၢတပှဲၤဘၣ်ဒီးဘၣ်နီၣ်စိဝဲဒၣ်တၢ်ဒုးတၢ်ယၤသ့ၣ်အိၣ်, ခီဖျိလၢမတၤဒုလဲၣ်. အတခီဖျိသးလၢကမျၢၢ်ဘၣ်, အခီဖျိသးလၢအခိၣ်အနၢ်သ့ၣ်တဖၣ်န့ၣ် ဖံးတၢ်မၤတၢ်န့ၣ် ပှၤတစဲးဘၣ်အဃိသတးန့ၣ် ကမျၢၢ်နာ်က့လၢကဆီၣ်ထွဲဝဲဒၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် ဂံၢ်စၢ်လီၤဘါစၢ်လီၤန့ၣ်လၢ ပှၤသ့ၣ်တဖၣ်န့ၣ်အဃိန့ၣ်လီၤ. အတမ့ၢ်ကမျၢၢ်တၢ်ကမၣ်ဘၣ်. ကမျၢၢ်န့ၣ် တုၤလၢနမ့ၢ်ကမၤတၢ်လီၤတံၢ်လီၤဆဲးလၢနကမၤနထံသဘျ့ကီၢ် အဝဲသ့ၣ်နာ်က့ဘၣ်သးသဘျ့လီၤ. ယတဲနၤ, ကမျၢၢ်တနီၤနီၤန့ၣ်မ့ၢ် ကဲသိးစီၤဘၣ်အူကၠံလီၤ ယကတဲသု လၢထံချၢကီၢ်ချၢဒၣ်လဲာ် လၢထံလီၢ်ကီၢ်ပူၤဒၣ်လဲာ် ကဲသိးစီၤဘၣ်အူကၠံလီၤ. အိၣ်စံာ်ဆါလီၤစံာ် အိၣ်ကဆီဆါလီၤကဆီ အိၣ်ဟံၣ်ဆါလီၤဟံၣ် လၢမနုၤလဲၣ်, ဆီၣ်ထွဲမၤစၢၤသုးမုၢ်သံၣ်ဘိဒ်သိးဒီးအဝဲသ့ၣ်ကပူၤဖျဲးဒီးဝဲဒၣ်ဒီး ပယီၤသုးမီၤစိရိၤအတၢ်မၤအၢမၤသီ ပှၤကညီလၢထံလၢချၢကီၢ်ချၢဒီး မၤတၢ်မၤန့ၣ် မယဲၢ်သီဃုသီ မၤလၢ overtime ဒ်သိးဒီးလၢ အဆီၣ်ထွဲမၤစၢၤပှၤကလုာ်ကသ့. ဘၣ်မနုၤအဃိသတးလၢပထံၣ်ဘၣ်လၢတၢ်သ့ၣ်တဖၣ်ဒီးအလီၤစှၤ, တၢ်သ့ၣ်တဖၣ်န့ၣ်ဒီး အဝဲဒၣ်အသဟီၣ်တဆူၣ်အါအါလၢၤဘၣ်လဲၣ်န့ၣ်, ခီဖျိလၢအခိၣ်အနၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤ အတၢ်ဟူးတၢ်ဂဲၤ ဖျါဝဲဒၣ်ပျီပျီရှဲရှဲတခါလၢလၢ အဝဲသ့ၣ်န့ၣ် တမ့ၢ်ပှၤကညီလၢကဟုကယာ်ထံဖိကီၢ်ဖိဘၣ်. ဒီးပှၤကညီလၢဂုၤအီၤလၢအထၢပူၤလဲၣ်လဲၣ်လီၤ. ပမ့ၢ်မၤစၢၤနာ်က့ကလဲၤလၢပှၤတဒူၣ်န့ၣ်အထၢပူၤလီၤ. အဃိန့ၣ် ပှၤကညီလၢလီၤဒိမုၢ်မဆါတနံၤညါန့ၣ် ပပှၤသုးမုၢ်သံၣ်ဘိ, ပပှၤကမျၢၢ်ဖိ, အတမ့ၢ်လၢ အဝဲခိၣ်နၢ်လၢအီၣ်တူၢ်အီၣ်ကလိအီၣ်တၢ်ခိၣ်တၢ်သွဲအီၣ်ယၤန့ၣ် အီၣ်မဲာ်ကျိအီၣ်ဘှီအီၣ်အ့ၣ်လူတဒူၣ်န့ၣ်ဘၣ်. အဃိန့ၣ် ပှၤသးခိၣ်လၢကလဲၤလၢတၢ်အ့ၣ်လူအ့ၣ်ဖှီၣ်သ့ၣ်တဖၣ်န့ၣ် အအိၣ်အဃိသတးန့ၣ် ပှၤမၤစၢၤတၢ်တသ့ကဲလၢၤဘၣ်. ဒီးပှၤတဘၣ်သးမၤစၢၤလၢၤ ပှၤတဘၣ်သးမၤစၢၤလၢၤတၢ်လၢၤဘၣ်န့ၣ် လၢတၢ်ဂ့ၢ်သ့ၣ်တဖၣ်န့ၣ်လီၤ. နကွၢ်စၢ်တီသီသံခိၣ် campaign မ့ၢ်ဂ့ၤ, တီနီ campaign မ့ၢ်ဂ့ၤ, နမၢစၢ်ကၠီၤဝါခုၣ်သ့ၣ် ကၠီၤဝါ Facebook သ့ၣ်, တၢ်လီၤတိာ်လီၤကးလၢတၢ်ကၢၣ်သံကျူသံဖံး တမၢမၤတမၢအီၣ်ဝဲဒၣ်တၢ်ဆီၣ်ထွဲမၤစၢၤကျ့က့သ့ၣ်တဖၣ်န့ၣ်, ပှၤသ့ၣ်တဖၣ်န့ၣ် ပှၤမ့ၢ်တပာ်လၢတီသံခိၣ်ခဲဖ့ဘၣ်, မ့ၢ်တပာ်လၢတီနီၢ်ခဲဖ့ဘၣ်န့ၣ်, ပပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အတၢ်စုကဝဲၤတၢ်ဆီၣ်ထွဲမၤစၢၤကဟဲလၢထံချၢကီၢ်ချၢတကးဘၣ် ကဟဲလၢထံလီၢ်ကီၢ်ပူၤလၢဝ့ၢ်တကူၣ်ဒၣ်လဲာ်န့ၣ်, ပှၤဆီၣ်ထွဲမၤစၢၤ ခီဖျိလၢပှၤသ့ၣ်တဖၣ်န့ၣ် ပှၤတမ့ၢ်ပှၤတီပှၤလိၤပှၤစီပှၤဆှံဒီး ပှၤအီၣ်တူၢ်အီၣ်ကလိၤတၢ်လၢတသ့ၣ်ညါတၢ်ဘၣ်ကိးက့စးတအိၣ်ဘၣ်သ့ၣ်တဖၣ်န့ၣ် အပာ်အဃိသတးန့ၣ် ကမျၢၢ်န့ၣ် ကွၢ်လီၤဝဲဒၣ်တၢ်ဆီၣ်ထွဲမၤစၢၤဝံၤန့ၣ် ပာ်လီၤ phone န့ၣ် မၤစၢၤနာ်က့အဘျုးတအိၣ်ဘၣ်. ပှၤတဲဒ်န့ၣ်လီၤ. အဃိန့ၣ် ပှၤကညီလၢမ့ၢ်မၤဘၣ်ဖုးတၢ်လၢသုပှၤကလုာ်အဂီၢ်, သုကတီၢ်ထီၣ်တၢ်မၤစၢၤတခါဘၣ်တခါလၢသုပှၤကလုာ်အဂီၢ်န့ၣ်, ပှၤကညီလၢမၤအီၣ်စံးပှၤယဲၢ်, ပှၤကညီလၢအီၣ်တူၢ်အီၣ်ကလိၤတၢ်, ပှၤကညီလၢတဖံးတမၤဘၣ်, ပှၤကညီလၢတၢ်မၤတအိၣ်ဘၣ်, မၤတၢ်ပၢၢ်ဆၢတ့ထီၣ်ဟံၣ်တ့ထီၣ်ဃီန့ၣ်သ့ၣ်တဖၣ်န့ၣ်, ပှၤကမျၢၢ်နာ်က့ကွၢ်ဝဲဒၣ်စ့ၢ်ကီးလီၤ. ပှၤမၤတၢ်ပၢၢ်ဆၢယိယိန့ၣ် တ့ဟံၣ်တ့ဃီတန့ၢ်ဘၣ်. အဃိန့ၣ် နက့ၤကွၢ်ကဒါ ဝဲ Facebook ပှ့ၤကါန့ၣ် ပှ့ၤဟံၣ်န့ၣ် Facebook န့ၣ် အမၤမတၤဒုးတၢ်မၤလီၤ. အတမၤတၢ်နီတမံၤမံၤ မ့ၢ်ဧါ. အဆွေမျိုးလၢကဆီၣ်ထွဲမၤစၢၤအီၤလၢကျိၣ်စ့အိၣ်ပလီၢ် တအိၣ်နီတမံၤမံၤ. လဲၤမၤသကိးတၢ်လၢ KNU ခိၣ်နၢ်လၢ စံးဘှါယ့သမါတဒူၣ်န့ၣ်ဘျီဒ်န့ၣ် ဟံးန့ၢ်ဝဲအခီၣ်တဃာ်ဝံၤန့ၣ် ပှၤသ့ၣ်တဖၣ်နာ်က့ဟံးန့ၢ်ကဒါအီၤလၢအခီၣ်တဃာ်, ဒ်သိးဒီးအဝဲကဟးလံၣ်အီၣ်ဒၣ်ကမျၢၢ်ထံဖိကီၢ်ဖိလၢထံချၢကီၢ်ချၢသ့ၣ်တဖၣ်ကန့ၢ်အဂီၢ်န့ၣ် ဘၣ်မနုၤတဘၣ် ပှၤပာ်ကဲအီၤလၢအဝဲကဲဒၣ်သးစၢ်တဂၤလၢသူၣ်ဆူၣ်သးဆူၣ်လၢပှၤလၢ သးစၢ်လၢကၢၣ်သံကျူသံ ဖံးတမုာ်မၤတမုာ် အိၣ်တၢ်ဆီၣ်ထွဲမၤစၢၤက့ ကဒဲဘၣ်ခါဆူညါအိၣ်ဒီဒူၣ်ဒံး. အဃိန့ၣ် သုဘၣ်သးမၤတၢ်မၤလၢသုထံကီၢ်ဒီးသုပှၤကလုာ်အဂီၢ်, သုဘၣ်သးလၢသုသုးမုၢ်သံၣ်ဘိကျိချံကျိဝါလၢလၢပှဲၤပှဲၤ, သုဘၣ်သးလၢသုသုးမုၢ်သံၣ်ဘိဒိးန့ၢ်ဘၣ် ကျိၣ်စ့တၢ်ဆီၣ်ထွဲမၤစၢၤလၢလၢပှဲၤပှဲၤ ပသ့ၣ်ညါ တၢ်လၢတၢ်ဒုးတခါဘၣ်တခါ သုးကျိၤတကျိၤဘၣ်တကျိၤလၢနမ့ၢ်ထိန့ၣ်, စ့လၢအကလီၢ်လၢအကယၤ, စ့လၢအကလီၢ်လၢအကထိ, အဘၣ်မတၤဒ်အဃိသတးလဲၣ်, ကျိတခိၣ်န့ၣ် ယဲၢ်ကလီၢ်ဃုကလီၢ်လံ, ပှၤသုးဖိန့ၣ်မ့ၢ်ထိလီၤ, ပှၤသုးဖိန့ၣ်မ့ၢ်ထိလီၤသုးကျိၤတကျိၤန့ၣ် ယဲၢ်ကယၤဃုကယၤ, စ့ဝဲန့ၣ်န့ၣ် ဒီဒူၣ်လံ, ဝံၤန့ၣ်ကျိချံကျိသၣ်ကျိမတၤဒ်သ့ၣ်တဖၣ်န့ၣ် နကွၢ်ပၠးစၢ် လၢညါခါန့ၣ် တဖျၢၣ်န့ၣ် 20 ကကဲန့ၣ် 55 ဘး, နကွၢ်လၢ 126 ဒီးဒ်န့ၣ် 5000 6000, နသုဆိကမိၣ်စၢ် တၢ်ဒုးတခါတခါန့ၣ် တၢ်လၢာ်ဘူၣ်လၢာ်စ့ စ့ထဲလဲၣ်. ပှၤတဲလၢသုတကျၢၤဘၣ် တၢ်လၢာ်ဘူၣ်လၢာ်စ့ ပှၤထီၣ်အီစ့ယါစ့ၢ်ကီးန့ၣ်တ့, ပှၤသ့ၣ်ညါဝဲ, ဘၣ်လီၤပှၤတသ့ၣ်ညါ. ခီဖျိတၢ်ဒုးတၢ်ယၤအိၣ်အဃိန့ၣ် ယိၤနာ်က့ဒိးန့ၢ်ဘၣ်တၢ်ခွဲးတၢ်ယာ်, ပယီၤနာ်က့ဒိးန့ၢ်ဘၣ်တၢ်ခွဲးတၢ်ယာ်, ထံကီၢ်လၢအိၣ်ဘူးဒီးပဝဲဒၣ်ပှၤကညီဖိသ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢ မၤဒိၣ်ထီၣ်ကျိချံကျိသၣ်စံးဘှါယ့ဂ့ၤဒီး ခီဖျိလၢပလိၣ်ဘၣ်ဝဲသ့ၣ်သ့ၣ်ညါဝဲဒၣ်အဃိသတးန့ၣ်, အဃိန့ၣ် သု campaign န့ၣ် အိၣ်ဒံးဒီဒူၣ် campaign န့ၣ်နီၤ. ခဲခဲန့ၣ် သီသံ campaign တီနီ campaign န့ၣ်လီၤ. သု campaign န့ၣ် သုရဲၣ်လီၤပၠး အဝဲဒၣ်ယဲၢ် campaign သၢ သွံ ယဲၢ် ဃု အိၣ်ဒံး. အဃိသတးန့ၣ် တၢ်လၢပမ့ၢ်လီၢ်ကီၢ်တၢ်ဆီၣ်ထွဲမၤစၢၤ ပှၤကညီလၢအယၤအစဝ့ၤအိၣ်လၢလံၣ်အီၣ်တၢ်လိတၢ် တဖံးတမုာ်မၤတမုာ်ဘၣ် ပှၤမၤသ့မၤလဲၢ်ပှၤသးလၢ social media အဖီခိၣ်သ့ၣ်တဖၣ်န့ၣ်, သုမ့ၢ်လၢပၢနုာ်လၢသုကျါန့ၣ် သုကျဲကကတၢၢ်ထဲလဲၣ် သုကကဲထီၣ်တၢ်တ့တၢ်ထဲလဲၣ်န့ၣ်, သုထံၣ်ဘၣ်လၢသီသံ campaign တကးဒံးဘၣ်, သုထံၣ်ဘၣ်ဒီးလၢတီနီ campaign လံ. အအံၤမတၤဒု campaign လၢကဟဲလဲၣ်န့ၣ် ပလီၢ်သုသး ဝဲဒၣ်ပှၤန့ၣ် ပအဲၣ်ပပှၤကလုာ်အဃိန့ၣ်ပတဲ, ပအဲၣ်ဒိးလၢပကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဆီၣ်ထွဲဘၣ်လဲၣ် ပအဲၣ်ဒိးလၢတၢ်ဒုးတၢ်ယၤတခါဘၣ်တခါန့ၣ် အဝံၤကျဲကျဲလံ. နသုဆိကမိၣ်နဲၣ်ကဲလီၤ. အီစ့ယါစ့ၣ်ကၠီ စးထီၣ်လၢပှၤထိစ့ၣ်ကၠီန့ၣ် ပပှၤကလုာ်ပပှၤကညီသံကိးနံၤဒဲး ဘၣ်ဒိကိးနံၤဒဲး ဘၣ်လၢ sniper ကိးနံၤဒဲး ဘၣ်လၢဘိကိးနံၤဒဲး အန့ၣ်မတၤတဂၤသံလဲၣ် သံဝဲဒၣ်နပှၤကလုာ်လီၤ. ဘၣ်မနုၤအဃိသတးလဲၣ် တဘျီတခီၣ်န့ၣ် ပသးပှံထီၣ်လၢ အမၤန့ၢ် mafia အတၢ်အဃိန့ၣ် ပသးပှံထီၣ်. အနီၢ်ကီၢ်န့ၣ် အဝဲသ့ၣ်နာ်က့န့ၣ် ကစၢ်ဟ့ၣ်လီၤသးမၤလၢလၢပှဲၤပှဲၤလီၤ. လၢသုဟးယွ့ထီၣ်ခိၣ်ယွ့ထီၣ်နၢ်သ့ၣ်တဖၣ်န့ၣ် ဘၣ်ဒိကဒါသုတၢ်ပၢၢ်ဆၢ, ဘၣ်ဒိကဒါနသုတၢ်အိၣ်သးလၢတၢ်ဒုးတခါဘၣ်တခါန့ၣ် ပှၤကညီလၢလီၤဒိတမ့ၢ်ဝဲ Facebook ဘၣ်, ပှၤကညီလီၤဒိတမ့ၢ်ဟၢ Albert ချိုဘၣ်, ပှၤကညီလၢလီၤဒိတမ့ၢ်ဝဲဒၣ် ကၠီၤဝါခုၣ်သ့ၣ်တဖၣ်န့ၣ်ဘၣ်, ပှၤကညီလၢလီၤဒိန့ၣ် နပှၤကလုာ်နပှၤကညီလၢအိၣ်လၢတၢ်မဲာ်ညါ, ခီၣ်ဖံးဒုးဒၣ်ခီၣ်ဖံးစံးကဲး, ခီၣ်ဖံးစံးကဲးန့ၣ် အပျံၤတဲာ် ကစၢ်ဆးထီၣ်ဒုးဒၣ်ဒ်န့ၣ်လီၤ. ပှၤသုးဖိအတၢ်အိၣ်မူ ပှၤဖဲပှၤသုးဖိအတၢ်အိၣ်မူဘၣ်ကီဘၣ်ခဲအဆၢကတီၢ်န့ၣ်, လီၤကတူာ်လီၤကတာ် တၢ်ကၢၣ်သံတၢ်ကျူသံ တၢ်လၢတပီကျံၢ်တပီကျိၤဘၣ်သ့ၣ်တဖၣ်န့ၣ်, မၤအီၣ်ဒီးစံးပှၤယဲလၢပှၤသုးဖိသ့ၣ်တဖၣ်အတၢ်ဖံးတၢ်မၤအဖီခိၣ်ဒီး, က့ၤဆိကမိၣ်စၢ်, မၤတၢ်လံ, မၤမ့ၢ်လီၤတံၢ်, ဃုထၢပှၤကညီလံ, ဃုထၢမ့ၢ်လီၤတံၢ်, ဃုထၢလၢမံၤသၣ်ဟးဂီၤတဂ့ၤ. နၢ်ပၢၢ်ဧါ, တဲပှၤကညီ ပှၤတဲပှၤကညီတဖျဲးယဲသိးယၤနီတဂၤဘၣ်. တဲပှၤကညီတလီၤတံၢ်ယဲသိးယၤနီတဂၤဘၣ်. ယတဲပှၤကညီဘၣ်ကတၢၢ်လီၤတံၢ်ကတၢၢ်လီၤ. ပှၤထးမဟ့ၣ်နာ်က့ ကြၢးလၢနၢ်ပၢၢ်, ပှၤသုးက့ဃုကြၢးလၢနၢ်ပၢၢ်, တၢ်တုၤလၢနွံကြၢးလၢနၢ်ပၢၢ်ပှၤကညီဝဲအံၤ, ပှၤကညီဝဲအပၢၤခိၣ်ဆံးဆံးလီၤ. သုမ့ၢ်နၢ်ပၢၢ်န့ၣ် အိးထီၣ်သုမဲာ် အိးထီၣ်သုနၢ်ကု, အိးထီၣ်န့ၣ် အနၢ်ယဲသုမ့ၢ်အိၣ်န့ၣ် ခွဲးဝဲမ့ၢ်ကၠိ, သုမဲာ်သၣ်ချံအီၤဒ်န့ၣ် သုမ့ၢ်ထံၣ်ထီၣ်န့ၣ် လဲၤပှ့ၤလဲၤ, လဲၤပှ့ၤန့ၣ်မဲာ်ကး သုကြၢးအိးထီၣ်သုမဲာ်သၣ်ချံလံ. ခဲခဲအံၤပှၤကညီလၢဘၣ်ကီဘၣ်ခဲန့ၣ် ပပှၤသုးဖိလၢအိၣ်လၢတၢ်မဲာ်ညါ, အတဘၣ်ကီဘၣ်ခဲပှၤကညီလၢအိၣ်ယိၤကီၢ်ဟးကွၢ်တဒူၣ်န့ၣ်ဘၣ်. နဝါ, ပှၤယိၤကီၢ်ဒူၣ်န့ၣ်နာ်က့, တနီၤနီၤန့ၣ် ကွၢ်လၢအကစၢ်ကျိာ်, ဘၣ်သးကဲစဲးလံၤ, ဘၣ်သးကဲ YouTuber, ဘၣ်သးကဲဝဲဒၣ်တၢ်လၢအကစၢ်ကျိာ်ကျါလီၤ. နဆိကမိၣ်နဆီၣ်ထွဲမၤစၢၤပှၤသုးမုၢ်သံၣ်ဘိန့ၣ်, ဟါ, ဟါ, ကွၢ်, ကွၢ်လဲၤလဲၤ. လၢအဆီၣ်ထွဲမၤစၢၤအိၣ်နာ်က့ပထံၣ်ဘၣ်လီၤ. လၢမၤစၢၤဘၣ်ကီဘၣ်ခဲနာ်က့ပထံၣ်ဘၣ်လီၤ. ဘၣ်ဆၣ်သနာ်က့န့ၣ် 10 ရာခိုင်နှုန်းန့ၣ် 2% လီၤကလဲၤဝဲ. ဖဲန့ၣ်အကကွၢ်လၢယိၤကီၢ်ပူၤ ကကွၢ်မဲၣ်စီမဲၣ်တရံးမဲၣ်တီၢ် ကွၢ် ကွၢ်မးကွၢ်, လၢအကျါန့ၣ် လၢကမၤစၢၤဝဲဒၣ်အပှၤကလုာ်န့ၣ်, အမၤအီၣ်စ့လၢအပှၤကလုာ်ဖီခိၣ်နာ်က့ လၢအကျါလၢအကမၤစၢၤအပှၤကလုာ်န့ၣ် ကအိၣ်ခံဂၤလီၤအဂၤ 10 န့ၣ်, သုသ့ၣ်ညါ, ဝဲဒၣ်ပတတဲခဲလၢာ်ဘၣ်. ပကွၢ်တၢ်အိၣ်သးန့ၣ် ပသ့ၣ်ညါတထံၣ်ဃီလီၤ. အဃိန့ၣ် ယပှၤကလုာ်သံလၢသုးက့လွံၢ် သုးက့တၢ သုးက့ခံ သုးက့သၢ သုးက့မတၤဒု, အဘၣ်မတၤဒုအဃိသးလၢအဝဲသ့ၣ်ဘၣ်သံလဲၣ်. ကသံၣ်ကသီလဲၤတတုၤမတၤဒုတတုၤ အဝဲဒၣ်သွံၣ်လီၤအါတလၢ တုၤတၢ်ဆါဟံၣ်တဘၣ်ဆၢဘၣ်ကတီၢ်ဘၣ်. အဘၣ်လဲၣ်. ခီဖျိလၢအဝဲသ့ၣ်တၢ်ရဲၣ်တၢ်ကျဲၤတၢ်ပၢတၢ်ပြးတဘၣ်ဘၣ်အဃိန့ၣ်, သံန့ၣ်တမ့ၢ်လၢသံဘၣ်လၢကျိဖးဒိၣ်ထံဂီၤထၢၣ်မူထၢၣ်ဖးသံတမ့ၢ်ဘၣ်. သံလၢ သွံၣ်န့ၣ်အါတလၢလဲၤကၠီၤတၢ်ဆါဟံၣ်တတုၤဘၣ်, လဲၤကၠီၤတၢ်ဆါဟံၣ်ကတုၤဧါ. တၢ်လၢပကမၤသုးတခါတခါန့ၣ်, ပခူၣ်ထူပခူၣ်လွဲ ပမၤစံးပှၤယဲ ပမၤမတၤဒုညါန့ၣ်, န့ၣ်က့ဒီဒူၣ်ဒီထၢ, ပှ့ၤန့ၢ်ဝဲပှၤသုးဖိကါ, ပှ့ၤန့ၢ်ဝဲသုးရ့ၣ်တဘ့ၣ်ကါတခိၣ်, သုးရ့ၣ်တဖျၢၣ်ကါတခိၣ်, ဒီးပလဲၤထီၣ်ပလဲၤထိလၢသုးကျိၤလံန့ၣ် မၤ ready ဘၣ်တၢ်မး, မၤတန့ၢ်ဘၣ်. အဘၣ်လဲၣ်, ပှ့ၤကါတန့ၢ် ပှ့ၤမတၤဒုတန့ၢ် ကထီၣ်ကစၢၢ်မတၤဒု ပှ့ၤတန့ၢ် တမၤန့ၢ်သုးမုၢ်သံၣ်ဘိ န့ၣ်တၢ်တန့ၢ်ဒီးတၢ်ဆီၣ်ထွဲမၤစၢၤဒီးနာ်က့ တမ့ၢ်လၢလဲၤမၤလီၤလၢသုးမုၢ်သံၣ်ဘိကျါခဲလၢာ်. အဃိန့ၣ် မ့ၢ်တၢ်စကဲမူန့ၣ် မုၢ်ဝါထီၣ်န့ၣ် အ့န့ဒၣ် အ့န့ဒၣ် လီၤအ့န့ဒၣ်, သုတၢ်အိၣ်မူန့ၣ် လီၤအ့န့ဒၣ်. ယတဲနၤ, တၢ်ဆီၣ်ထွဲမၤစၢၤကလဲၤပှဲၤဘၣ်, တုၤပှဲၤဘၣ်, လဲၤတုၤဝဲလၢတၢ်ပၢၢ်ဆၢအိၣ် တၢ်ပၢၢ်ဆၢစုပူၤ, လဲၤတုၤဝဲလၢတၢ်ပၢၢ်ဆၢအဝဲဒၣ်သုးမုၢ်သံၣ်ဘိအကျါ, ယတဲနၤ, ပှၤကညီကီၢ်အံၤန့ၣ် ပဒုးတယံာ်န့ၣ်မးဃုလါဘၣ်. သုးက့တၢ်တုၤလၢသုးက့နွံ, ဝဲအံၤတမ့ၢ်ဘၣ်. အိၣ်, ဟဲတကဲး, အိၣ်, မၤတမံၤမံၤ, အိၣ်, အိၣ်လဲၤလဲၤ, အိၣ်တပှၢ်ကတၢၢ်န့ၣ်နၤ အ့လူအ့ဖှီၣ်ခဲစၢၤအိၣ်မးအိၣ်ဒံး. နကွၢ်စ့, ကဲသိးဖုဒံကွဲးန့ၣ် အိၣ်မူတယံာ်လၢၤဘၣ် ယသ့ၣ်ညါ, အဘၣ်လဲၣ်, တၢ်ဆါအီၣ်, အိၣ်တဘျီဆိသးလၢအသံလံထီၣ်တၢ်ဆါအံၤ အတသံဘၣ်ဒံးဘၣ်. ဘၣ်ဆၣ်သနာ်က့အတၢ်ဆါန့ၣ် မ့ၢ်စးအီၣ်ကဒါသးတဘျီညါန့ၣ် ကဘၣ်သံ, လီၤတံၢ်. ဘၣ်မတၤဒ် တၢ်လၢနအီၣ်ပှၤဂံၢ်ပှၤဘါ, နမၤလီၤမုၣ်ကမဲဖိဃဲအမဲာ်ထံတတိၢ်န့ၣ်, တၢ်လၢနကဘၣ်က့ၤတူၢ်ကဒါန့ၣ်မး. မုၣ်ကမဲဖိဃဲမဲာ်ထံတတိၢ်ဝဲန့ၣ် အကတူၢ်ဝဲဒၣ်လၢအပိၢ်စၢ်ဒ်လဲၣ်န့ၣ် အကဘၣ် prepare ဘၣ်အသး. အဝဲသ့ၣ်န့ၣ်တပျံၤတၢ်ဒဲးဘးဘၣ်. အမ့ၢ်, အဝဲသ့ၣ်န့ၣ် တၢ်ဒဲးဘးနီၢ်ခိအီၣ်ဝဲသ့ၣ်ကယီကယီလီၤကဲကဲ. အဝဲသ့ၣ်တသ့ၣ်ညါလီၤအသးဘၣ်, တဘိလီၤအသးဒံးဘၣ်. အီၣ်ဒံးလီၤ. အီၣ်, မၤတမံၤမံၤ, အီၣ်, မၤတဘၣ်ဘၣ်. အီၣ်မုၣ်ကမဲတၢ်မၤစၢၤ, အီၣ်ဖိၣ်ဃဲတၢ်မၤစၢၤ, အီၣ်ပှၤသူၣ်က့သးပှၢ်တၢ်မၤစၢၤ, အီၣ် နသ့ၣ်ညါ, အဃိန့ၣ် သုမ့ၢ်က့ၤကွၢ်ကဒါက့ၤ ပှၤသ့ၣ်တဖၣ်အံၤအတၢ်ဖံးတၢ်မၤန့ၣ်, ယတတဲသုလၢ ဆီၣ်ထွဲက့ၤ, ဆီၣ်ထွဲ, ဂ့ၤလၢသုကဘၣ်ဆီၣ်ထွဲလၢ individual, သုတဘၣ်လိၣ်လဲၤဆီၣ်ထွဲလၢပှၤကရူၢ်ပှၤကရၢတဒူၣ်န့ၣ်ဘၣ်. ခဲခဲအံၤပပှၤသုးဖိလၢ သုးဖိလၢလဲၤခးတၢ်န့ၣ်, ခးတပှၢ် အံၤတနီၤနီၤန့ၣ် တဲလၢနၤန့ၣ် အီၣ်ဝဲဒၣ်ပှၤဒ်ပမၤလၢထံကီၢ်ဒီးပှၤကလုာ်လီၤလီၤနီၤ, အဝဲဒၣ်ပမၤလၢအဂ့ၤကတၢၢ်လီၤ. ပခိၣ်ပနၢ်န့ၣ် ဖဲကမၤမတၤဒ်နာ်က့န့ၣ်, မၤဒၣ်ဝဲအဝဲဒၣ်ပှၤဒ်ပမၤလၢပပှၤကလုာ်အဂီၢ်လီၤ. အသးဆူၣ်ထဲန့ၣ်ညါ, အီၣ်မ့ၤလၢမနုၤလဲၣ်, အီၣ်မ့ၤန့ၣ်မး, တၢ်တိၢ်လၢလၢ, အဝဲဒၣ် ထီၣ်လၢကုထီၣ်လၢဘီလံအီၣ်ကဲန့ၣ်လီၤ. နလဲၤကွၢ်စၢ်လၢ Johnny အဖိသ့ၣ် ကွဲၤထူဝ့သ့ၣ်အဖိ ကၠီဖိလ့အဖိအမါသ့ၣ်, ကၠီအဲၣ်နၤအဖိအမါသ့ၣ် ဒ်ကွဲၤသ့ၣ်အဒံၣ်အဖိတဒူၣ်န့ၣ်မး, တၢ်အီၣ်န့ၣ်ပှၢ်အီၣ်လၢစဲပူၤလဲလဲလီၤ. ခီၣ်ဖံးန့ၣ်, တခိၣ်န့ၣ်, လၢစ့ယိၤန့ၣ် ခံကလးသၢကလး နဒိၣ်စိတဂၤန့ၣ် ဖဲထူမတၤ, နၣ်ရံၣ်ဧါ, လၢစ့ယိၤန့ၣ် အလၢအကလီၢ်, တၢ်သ့ၣ်တဖၣ်န့ၣ် ပလဲၤဘျၢလီၤဝဲလၢပှၤသုးဖိသံၣ်ဖိအကျါမး, ပှၤသုးဖိသံၣ်ဖိသ့ၣ်တဖၣ်န့ၣ် အမၤတၢ်နာ်က့အဂံၢ်ကဆူၣ်ဒီး အီၣ်ဘၣ်တၢ်မၤမနီၤနီၤ ကနဲလၢကအီၣ်ဘၣ်ဒ်န့ၣ်မးန့ၣ် အသးတဆံးဘၣ်ပှၤသုးဖိန့ၣ်, အဃိန့ၣ် ပဃုထၢပှၤကညီလၢပကျါန့ၣ်ကမၣ် အအံၤကွဲၤထူဝ့မ့ၢ်လီၤဘျီဒ်န့ၣ် ဝဲ Facebook ကထီၣ် president of အဝဲဒၣ်ကီၢ်သူလ့ၤန့ၣ်, ဝဲန့ၣ်န့ၣ်, တထူဆါလၢမူထူစ့ဖိဘၣ်. တၢ်လၢအဝဲ Facebook န့ၣ် အတၢ်အိၣ်မူန့ၣ် အဟံးန့ၢ်လၢမူထူစ့ဖိ, လါထူ, ထူထူလ့ အဃိန့ၣ် တၢ်ပှၤသ့ၣ်တဖၣ်န့ၣ် တမ့ၢ်ပှၤဂ့ၤပှၤမၤလၢပှၤပှၤကလုာ်အဂီၢ်နီတဘျီဘျီ. အဃိန့ၣ် ပှၤကညီလၢအမၤ campaign တခါဘၣ်တခါလၢ သူဝဲဒၣ် Facebook အမံၤန့ၣ် အလၤကပီၤလီၤဖးဒိၣ်ညါတသ့ၣ်ညါလီၤအသးဘၣ်. တၢ်လၢပှၤကညီတဂၤန့ၣ် အအိၣ်မူလၢအလၤကပီၤလီၤ. ပှၤကညီတဂၤန့ၣ် အအိၣ်မူလၢအဝဲဒၣ်လီၤ. ပှၤတဂၤဟးဂီၤလၢာ်လံဒီး, မ့မ့ၢ်ညၣ်အုၣ်မး ညၣ်အုၣ်လၢထီၣ်ပိာ်ဒီး, ပှၤမးတအီၣ်လၢၤဒီး, နသုလဲၤအီၣ်ဒံး, အခီပညီန့ၣ်မး, နသုတဲလၢယဂ့ၤ နိုင်ငံရေး ဘၣ် ပဂဲၤလိာ်ကွဲကဲ, သးစၢ်လၢသးဆူၣ်မၤတၢ်ပၢၢ်ဆၢနာ်က့န့ၣ် အိၣ်အမျိုးစားအါမး, အိၣ်အမျိုးစားအါမး, ဘၣ်ဆၣ်နာ်က့လၢသုလဲၤထၢထီၣ်ဒၣ်ဝါ Facebook သ့ၣ် ကၠီၤဝါခုၣ်သ့ၣ်လၢ ဆီၣ်တံၢ်မၤနၢၤပှၤကလုာ်အဃိသတးန့ၣ်, သုတၢ်မၤန့ၣ် သုန့ၢ်စ့ဖဲသုကန့ၢ်စ့, သုမၤဂ့ၤဖဲသုကမၤ, ပှၤကညီလၢကဆီၣ်ထွဲသုန့ၣ် ကအိၣ်ထဲလၢပှၤကညီလၢ အမၤသးဒ်သိးဒီး အကဲန့ၣ်တပျ့ၢ်ဘၣ်, ကဲသိးဒီးလၢဝါ Facebook သ့ၣ် အဝဲဒၣ် ကၠီၤဝါခုၣ်သ့ၣ်, ဒီးပှၤကညီလၢအဝဲ တီခိၣ်ရိၣ်မဲတၢ်လၢ ပှၤကညီလၢ ပှၤမ့ၢ်တဲမၤဒီးမၤ, ဘၣ်ဒီးကညီလၢသးဟ့ KTLA သ့ၣ်တဖၣ်န့ၣ်လီၤ ကဆီၣ်ထွဲမၤစၢၤသု, အန့ၣ်အတယၢဘၣ်, အတယၢဘၣ်, အဘၣ်လံ, ပပှၤကလုာ်န့ၣ် အဝဲအိၣ် 100%, မ့ၢ်လဲၤမၤစၢၤတၢ်ထဲလၢ 45% လီၤန့ၣ်, 55% န့ၣ် အဝဲ left over န့ၣ်, တၢ်သ့ၣ်တဖၣ်န့ၣ် အမ့ၢ်ပာ်ဖှိၣ်သးန့ၣ် အကအါထီၣ်ထဲလဲၣ်, ဟါ, အဝဲတအါထီၣ်ယၤ, အဃိန့ၣ် သုဟးဃုထၢပှၤကညီလၢတီခိၣ်ရိၣ်မဲတၢ်န့ၣ် အကမၣ် ကၠီၤဝါခုၣ်ကွၢ်ကဟၢဝဲဒၣ်ဟၢ KTLA တမုာ်ဘၣ်, ဝါ Facebook သးဟ့ KTLA က့ၤမၤလီၤဖးတၢ်လၢထံလီၢ်ကီၢ်ပူၤ, က့ၤလံအီၤလီၤတၢ်ပှ့ၤကါလၢ တၢ်ဆီၣ်ထွဲမၤစၢၤအက့, ပှ့ၤဟံးလၢတၢ်ဆီၣ်ထွဲမၤစၢၤက့, ပှၤကညီတဂၤလၢအတပျံၤတၢ်ဒဲးဘးဘၣ် အီၣ်ပှၤသူၣ်က့သးပှၢ်အက့ ပှၤမုၣ်ကမဲဖိဃဲအက့န့ၣ်, သုပာ်ထီၣ်န့ၣ် အကမၣ်ဖးဒိၣ်ညါ, သုဃုထၢခိၣ်နၢ်န့ၣ် အကမၣ်လံဒီး နသုဟးဃုထၢဒီးသးစၢ်ကရၢခိၣ်ဒီးကမၣ်ဒီးဘျီဒ်န့ၣ်, နသု KNU န့ၣ် တၢ်ဒူၣ်မ့ၢ်လီၤပှီၢ်တကပၤနာ်က့ ကကဲန့ၣ်လီၤပှီၢ်ခံကပၤလံ. နသုပှၤကလုာ်န့ၣ် သုကဘၣ်ဝၣ်ဖှိၣ်ရိဖှိၣ်က့ၤအီၤ, သုတဘၣ်ဃုထၢပှၤကညီလၢမၤလီၤမုၢ်လီၤဘၣ်လီၤဖးတၢ်သ့ၣ်တဖၣ်န့ၣ်ဘၣ်. ဒီးပှၤကညီလၢ Australia တဂၤစ့ၢ်ကီး, အဝဲတဲဝဲဒၣ်လၢ KTLA အံၤန့ၣ် ဒ်အံၤဒ်နုၤ, ကဲလဲၣ် အိၣ်ခိးယကတဲသ့ ပှၤသ့ၣ်တဖၣ်န့ၣ် မ့ၢ်က့ၤပှၤကညီလၢအသးဟ့ကဒါအပှၤမၤတၢ်ပၢၢ်ဆၢဖိ, လၢအမ့ၢ်ဝဲဒၣ် KTLA ကီၢ်သူလ့ၤအသုးမုၢ်ဒိၣ်လၢ နီၣ်ဂံၢ် 1 တမၤတၢ်ကမၣ်နီတမံၤဘၣ်, တက့ၤခးကဒါအပှၤကလုာ်ဘၣ်, တမၤသကိးလၢပယီၤသုးမီၤစိရိၤဘၣ်. ပှၤကညီလၢမ့ၢ်အဲၣ်အပှၤကလုာ် ပှၤကညီလၢက့ၤမၤလၢအပှၤကလုာ်အဂီၢ်လံန့ၣ်, KTLA န့ၣ် အဝဲသ့ၣ်တကြၢးသးဟ့ဝဲဘၣ်. အဝဲသ့ၣ်သးဟ့ဝဲ, လၢအဝဲသ့ၣ်တၢ်သးဟ့အဖီခိၣ်န့ၣ်, ကဲထီၣ်က့ၤဝဲဒၣ် ပာ်ဖျါထီၣ်က့ၤဝဲဒၣ်, အဝဲသ့ၣ်တၢ်ပာ်သူၣ်ပာ်သးလၢအမၤလၢအပှၤကလုာ်အဂီၢ်နာ်က့ မၤလၢတၢ်ကလီကလီ မၤလၢမၤအိၣ်မဲာ် မၤအိၣ်နါလဲလဲအဃိသတးန့ၣ် ဖျါပျီပျီရှဲရှဲလံ. တနီၤနီၤန့ၣ် က့ၤမၤသကိးတၢ်န့ၣ်, က့ၤမၤသကိးဝဲဒၣ်အပိၢ်စၢ်ကလဲၣ်န့ၣ် က့ၤမၤသကိးန့ၣ် ကဲသိးဒီး ကၠီကီၢ်လါစံမ့ၢ်ဂ့ၤ က့ၤလၢ BGF အကျါ, ဝါ Facebook က့ၤလၢ KNU ကျါ, ဝံၤန့ၣ် တဒူၣ်တထၢန့ၣ် တကဲလီၤသးဘၣ် ဝဲတဂၤအိၣ်ထီၣ်ခါ BGF ဝဲတဂၤထီၣ်ခါ KNU ပှၤသ့ၣ်တဖၣ်န့ၣ် ပှၤက့ၤမၤပ့ၤပိာ်တၢ် KNU အံၤပိာ်သးလၢယၤယဖျ့ ယၤအံၤပကဲကရၢမိၢ်ပှၢ် ဟးတူၢ်လိာ်ကြီပှၤကညီ ဝံၤန့ၣ် ကဲသိး KTLA အီၤဒ်န့ၣ် အဝဲသ့ၣ်စှၤဂၤလၢ KNU ပူၤန့ၣ် သးဟ့ဝဲ အသူဝဲဒၣ်ပှၤသ့ၣ်တဖၣ်န့ၣ် ကဲသိးအဝဲသ့ၣ်တၢ်စုကဝဲၤ ဝဲပၢၤတခါ လၢကမၤလီၤမၢ် KTLA အအံၤပှၤတဂၤအံၤန့ၣ် အမံၤလၢမူသး အအံၤပှၤတဂၤအံၤန့ၣ် အိၣ်လၢ Australia ယကဒိကနၣ်သုအတၢ်ကလုၢ်လၢ အဝဲ ယကဒိကနၣ်အတၢ်ကလုၢ်လၢအဝဲတဲဝဲဒၣ် KTLA ဒီးပှၤကညီလၢ Australia နာ်က့ ကသ့ၣ်ညါဝဲဒၣ်လီၤ. ဒီးလၢအ video တဘ့ၣ်အံၤနာ်က့န့ၣ် ဖဲန့ၣ် ပၣ်လၢယ classmate တဂၤစ့ၢ်ကီးလီၤ. တမ့ၢ်လၢပဟဲအိၣ်လၢထံချၢကီၢ်ချၢ တမ့ၢ်လၢပဟဲအိၣ်လၢထံချၢကီၢ်ချၢ အအံၤ Hello, hello, မိၢ်ပၢ်သကိးဖိသ့ၣ်နီၤ ဟဲက့ၤတုၤလံ လၢမဲဆီး ပဟဲအီၣ်သကိးတၢ်လံ. သရၣ်မူဝဲ သရၣ်မူဝဲ လၢယၤန့ၣ် သရၣ်ဘံအစ့ ဟဲတုၤလံနီၤ ဒူဖိသကိးဖိ သရၣ်လဲၤလဲၤလီၤန့ၣ် သရၣ်လဲၤလဲၤလီၤပှၤတဒူၣ်အံၤ လၢန့ၣ် ဒ့ဖိအဝဲဒၣ်ဒိၣ်စိ သရၣ်ဒိၣ်စိ န့ၣ် သရၣ်ဒိၣ်စိတဂၤန့ၣ် ယ classmate လီၤ. အအိၣ်လၢ Switzerland န့ၣ်န့ၣ် အက့ၤဒၣ်လၢယ brother ဝဲဒၣ် လီၤဒူ ပှၤသ့ၣ်တဖၣ်အံၤန့ၣ် ပာ်လီၤသးလၢအဝဲသ့ၣ်အိၣ်လၢထံချၢကီၢ်ချၢ အဝဲသ့ၣ်ဖျဲး ဘၣ်ဒ်န့ၣ် က့ၤလီၤလၢလၢန့ၣ်န့ၣ် ပှၤမ့ၢ်တဲဝဲသ့ၣ်လၢသုးခိၣ်ကျၢၢ်နဒါကဲအံၤ ပှၤတဂၤအံၤ ပှၤမဲာ်သၣ်တဘ့ၣ်အံၤလီၤဂာ်လၢယသ့ၣ်ညါလီၤ လၢခဲလၢာ်ဘဲကျိးမး အမံၤလၢမူသး အိၣ်လၢ Australia အဃိသတးန့ၣ် ယကဒိကနၣ်သုအဝဲအတၢ်ကလုၢ် ပှၤကညီဒ်တကလုာ်န့ၣ် ကက့ၤလီၤမၤတၢ်ပၢၢ်ဆၢ သူၣ်က့သးကါကဒါကစၢ်ပှၤကလုာ်န့ၣ် ကလဲၤမၤထီၣ်မး ကလဲၤမၤလဲၤထီၣ်လဲၤထီပှၤကလုာ် တၢ်လၢပကဘၣ်မၤန့ၣ် တမ့ၢ်ပဘၣ် focus ပပှၤကလုာ်ဘၣ်. တၢ်လၢပဘၣ်မၤန့ၣ် ပကဘၣ် focus ပှၤကညီလၢ အဝဲမၤန့ၢ်ပယီၤသုးတၢ်မၤ ဒီးအဝဲကဲမ့ၢ် online ပှၤသ့ၣ်တဖၣ်န့ၣ် ပဘၣ် focus နသုလဲၤ focus လၢ သုးခိၣ်ကျၢၢ်ဘိမၠးအဖိခွါတဂၤန့ၣ် နသုကမၣ်ဖးဒိၣ်လံ သုကျဲကတၢၢ်လံဝဲန့ၣ် သုသ့ၣ်ညါ အခီပညီန့ၣ် သုအဲၣ်ဒိးလၢသုပှၤကလုာ်န့ၣ် လီၤဖးအဃိန့ၣ် သုဘၣ် focus ဝဲတၢ်ဒ်န့ၣ် ပှၤကညီလၢအိၣ်လၢထံချၢကီၢ်ချၢက့ၤလီၤအိၣ်ဖှိၣ်လၢ KNU ကမၤသးစၢ်တၢ်အိၣ်ဖှိၣ် ပဘၣ်သးထံၣ်သးစၢ် အဝဲဒၣ်ဟၢအတၢ်ဟ့ၣ်ကူၣ်ဘၣ် နလဲၤဃုသးစၢ်တၢ်ဟ့ၣ်ကူၣ်ဒ်အံၤတကလုာ် နလဲၤဟံးဝဲဒၣ်သးစၢ်ဒ်သိး ဝဲ face ဖဲတကလုာ် ပှၤပျုၢ်ဒီး NCA ထွံၣ်ဒီး NCA ပာ်အီၤလၢ တၢ်စုကဝဲၤတခါလၢကဘၣ်မၤလီၤမၢ်ဝဲဒၣ်ပှၤကညီလၢမၤတၢ်မ့ၢ်တၢ်တီဒီး ကမၣ်လံသု ကမၣ်ဝဲသု ပကဒိကနၣ်သုတၢ်ကလုၢ် ပှၤလၢတဲလီၤတၢ်လၢလၢပူၤဒီးတဲဒၣ်ထဲ KTLA KTLA ဒ်န့ၣ် ဆိကမိၣ်န့ၣ် ပှၤတဒူၣ်အံၤ ကသူၣ်ထီၣ်ထံသူၣ်ထီၣ်ကီၢ် ဒီးပှၤတဒူၣ်အံၤန့ၣ် အမၤဃူမၤဖိးတၢ် အမၤဃူမၤဖိးတၢ်ဘၣ်မဲာ်ညါန့ၣ် မၤလီၤပှီၢ်တၢ် ပှၤတဒူၣ်အံၤ အဆိကမိၣ်လၢဆိကမိၣ်လၢအမၤတၢ်ဂ့ၤလီၤ ဆိကမိၣ်လၢအမၤဂ့ၤတၢ်လီၤ နာ်က့န့ၣ်န့ၣ် တၢ်တဒူၣ်မ့ၢ်ဒၣ်တၢ်ဟးဂီၤကျဲခဲလၢာ်လီၤ. အဃိန့ၣ် ယတဲဆိနၤတၢ်ဂ့ၢ်န့ၣ် ပၣ်ဃုာ် ဒ်သိးပမၤသကိးန့ၣ် ကဘၣ်လီၢ်ဘၣ်စး မၤသကိးခါဆူညါ ကလဲၤသးဘၣ်လီၢ်ဘၣ်စးအဂီၢ်န့ၣ် ယတဲဆိနၤယဲန့ၣ်လီၤ. အန့ၣ် KTLA တဆီၣ်ထွဲမ့ၢ်အဆီၣ်ထွဲ အဟူးထီၣ်န့ၣ်န့ၣ် အကပၤလဲၤလဲၤလီၤ စးထီၣ်လၢ စးထီၣ်ဟူးလီၤလၢ 2012 ယၤ 2020 န့ၣ် 2021 န့ၣ် ဟူးထီၣ်ပီၣ်န့ၣ် ပျူၤတူပျီၤတီၤလီၤ ဟူးထီၣ်န့ၣ်န့ၣ် ကမၤယါန့ၣ် ကအိၣ်ယါန့ၣ် ကလဲၤကမၤယါန့ၣ် ပဆီၣ်ထွဲ KTLA ဆိကတၢၢ်န့ၣ် ယၤလီၤ မ့ၢ်တဲတၢ်ဒိလဲၣ် ပစံးဒီးတိၤသကိးဒီးတခိၣ်နၢၤဒါန့ၣ် သၢဝီညါလၢ Zoom န့ၣ် လၢတဲသကိးတၢ်ဘၣ်အဃိန့ၣ် ယၤလီၤ. လၢ 2012 န့ၣ် ပဟဲမၤလီၤဖးဝဲဒၣ် Karen KNU supporting group န့ၣ်မ့ၢ်လီၤ အိၣ်တခိၣ်နၢၤဒါလီၤ. တဲနၤ တၢ်ကတိၤလဲၣ် နက့ၤလီၤတၢ်ကိၢ်ပူၤတၢ်အိၣ်သး နဃုသ့ၣ်ညါလီၤတံၢ်လီၤဆဲးန့ၣ် သ့ၣ်ညါလီၤတံၢ်လီၤဆဲးလီၤ. အဃိန့ၣ်န့ၣ် ယကတဲနၤ ပှၤမ့ၢ်က့ၤလီၤန့ၣ် ပှၤသ့ၣ်ညါက့ၤတၢ်မ့ၢ်တၢ်တီလဲၤလဲၤလီၤ. အဘၣ်လဲၣ် ဝဲဒၣ်ပတဲဘၣ်တၢ်လၢခိၣ်နၢ်ဒီဒူၣ် အတဲအါလၢပှၤန့ၣ် အကလံၤအိၣ်ထဲလဲၣ် အတဲဒၣ်လၢနၤအဆၢကတီၢ်န့ၣ် နမ့ၢ်တ smart ဒီး နလဲၤလၢပှၤကျဲလီၤ. ကဲသိးဒီးလၢ အူနူၣ် အူနူၣ်အဝဲဒၣ်ကွဲန့ၢ်လွဲန့ၢ်ဝဲဒၣ်ပပှၤကညီန့ၣ် ပပှၤကညီန့ၣ် အဘၣ်တၢ်လုၢ်အီၤလၢအူနူၣ်အစိၤလံ. ဘၣ်တၢ်လုၢ်အီၤလၢအူနူၣ်အစိၤန့ၣ် လၢတၢ်ဂ့ၢ်မနုၤလီၤ တၢ်စံးတၢ်ကတိၤလီၤဒီး တၢ်စံးတၢ်ကတိၤလီၤဒီး အဃိသတးန့ၣ် ပှၤသ့ၣ်တဖၣ်အံၤက့ၤလီၤလၢ KNU ကျါလံ. ပှၤမ့ၢ်တဲ ပှၤမၤတၢ်ကဲအံၤ ကဲအံၤ ကဲအံၤ ပမၤတၢ်တခါအံၤန့ၣ် အဂ့ၤကဲအံၤ ပမၤလၢပပှၤကလုာ်အဂီၢ် နသုထံၣ်ဧါန့ၣ် ပပှၤကၠိဖိ ပှၤကလဲၤဒိးန့ၢ်အီၤလၢကူၣ်သ့စဲးလါဝဲကျိ ဆူၣ်ချ့စဲး ပှၤကလဲၤဒိးန့ၢ်အဝဲသ့ၣ်လၢတၢ်လီၤတိၢ်လီၤကၤတၢ်လီၢ်ဝဲလဲၣ်. ပှၤလဲၤဒိးန့ၢ်အီၤလၢတၢ်လၢပှၤလဲၤမၤတုၤဒီး ပှၤမၤဂ့ၤထီၣ်ဝဲတဒူၣ်န့ၣ် နသုက့ၤလီၤကွၢ်ပၠးစၢ်လၢသုးက့တၢတုၤလၢသုးက့နွံတၢ်အိၣ်သးလၢ သုးဒ့သုးရ့ၣ်တဘ့ၣ်ဘၣ်တဘ့ၣ်လၢတၢ်ပၢတၢ်ပြးသ့ၣ်တဖၣ်န့ၣ်မး နသုက surprise ဘၣ်မတၤဒ်အဃိသတးလဲၣ် သုအိၣ်လၢထံဒိၣ်ကီၢ်ဒိၣ်န့ၣ် သုဒိးန့ၢ်ဘၣ်တၢ်ခွဲးတၢ်ယာ်ကဲလဲၣ်ဒီး နသုပှၤကလုာ်လၢအိၣ်လၢထံလီၢ်ကီၢ်ပူၤန့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢ အဝဲဒၣ် အပှၤကလုာ်လၢကဟုကယာ်အီၤသ့ၣ်တဖၣ်န့ၣ် အဖီခိၣ်ဒ်ထဲလဲၣ်, က့ၤကနက့ၤကွၢ်ကဒါဝဲ နၢ်ဟူဧါ. လၢသုးခိၣ်နၢၤဒါ ပကဘၣ်ဟးက့ၤဒၣ်သုးခိၣ်နၢၤဒါအိၣ်ခဲလၢာ်ခဲဆ့န့ၣ်န့ၣ် အကလဲၤတအိၣ်ဘၣ်, အကလဲၤအိၣ်ဒၣ်လၢအဝဲသ့ၣ်န့ၣ် တၢ်တၢန့ၣ်န့ၣ် ကဘၣ်ပ့ၤတၢ်ဃီ, ဒီးကဘၣ်ဆှၢလီၤဒၣ်တၢ်ပာ်ဒ့ၣ်ပာ်မၢ်တၢ်, နမ့ၢ်မၤယါအံၤန့ၣ်န့ၣ် လၢအဝဲသ့ၣ်အိၣ်လၢကီၢ်ချၢန့ၣ် တၢ်တဘၣ်နီတမံၤဘၣ်, ဘၣ်ဆၣ်ပှၤလၢအအိၣ်လၢကီၢ်ပူၤ လီၤဆီဒၣ် KTLA လၢအအိၣ်လၢကီၢ်ပူၤ အမၤတဘၣ်နီတမံၤဘၣ်, အမၤတခါတဘၣ်ခံခါတဘၣ် ပှၤပ့ၤယၤလၢာ်လီၤ. ခီဖျိလၢအဝဲသ့ၣ်အတၢ်ကတိၤအဃိန့ၣ် ခီဖျိ ယကတဲသု, ခီဖျိလၢပှၤတဲတၢ်မ့ၢ်တၢ်တီအဃိ သုဘၣ်သးပ့ၤမတၤဒ်လဲၣ် ပ့ၤ. အအံၤယတဲဆၢနၤလံ, နတဲလၢခီဖျိလၢပှၤတဲတၢ်ကစီၣ်လၢထံချၢကီၢ်ချၢအဃိသတးန့ၣ် KTLA န့ၣ် အကျဲကပ့ၤခဲလၢာ်, မ့ၢ်ဧါ, ပ့ၤ, ပ့ၤခီ, ကကွၢ်ပၠးစၢ်ကွၢ်ထံ မ့ၢ်ပှၤကပီၤနသုခံပှဲၤ percent လၢသုကဟးပ့ၤသုပှၤကလုာ်လဲၣ်, လၢသုကဟးသံကဒါသုပှၤကလုာ်လဲၣ်. ပတတးလီၤပသးဘၣ်, ဒီး KTLA ဒၣ်လဲာ်တတးလီၤအသးဘၣ်. နသုသးက့လၢသုကစၢ်ပှၤကလုာ်လီၤဒီး မ့ၢ်အီၤလဲၤအီၤသုလဲၤမၤသကိးတၢ်သ့ဒီး သုမ့ၢ်ပာ်လီၤသးလၢယၤယကူၣ်ဘၣ်ကူၣ်သ့ ယက့ၤလီၤမၤဃူမၤဖိးတၢ်လၢထံလီၢ်ကီၢ်ပူၤ ယမၤသကိးလၢထံလီၢ်ကီၢ် မၤလၢအဂ့ၤကတၢၢ်သု, သုက့ၤမးန့ၣ် သုသးက့သးကါလီၤ, သုက့ၤလၢပှၤကညီလၢအသးဟ့သုးခိၣ်ကျၢၢ်နၢၤဒါအအိၣ်လီၤဒီး, နသုတက့ၤလၢပှၤကညီလၢအမၤသကိးလၢသုးခိၣ်ကျၢၢ်နၢၤဒါလၢအိၣ်လၢ KNU အကျါဒီး, မ့ၢ်ဧါ, သုကနၢ်ဟူလၢတၢ်တဲတရီတပါဝဲန့ၣ်, ယတဲနၤ နခိၣ်နူာ်ဘီၣ်ဒံး လၢကီၢ်ချၢကတိၤလီၤတၢ်ယါန့ၣ်အဃိန့ၣ်န့ၣ် ပှၤလူၤပ့ၤက့ၤအဝဲသ့ၣ်အကျဲ ပှၤလူၤပ့ၤ ပှၤကွၢ်လိာ်သးတမုာ်ဘၣ် ပှၤသးဟ့လိာ်သးဒီယုၢ်လီၤ. တၢ်မၤန့ၣ်န့ၣ် အဝဲသ့ၣ်တသ့ၣ်ညါဘၣ် ဆိလၢတဲနၤဘၣ်, အတဲန့ၣ်န့ၣ် အိၣ်ဒီးအမၤသးဟ့ပှၤညီဒီး အမၤသံက့ၤ ပှၤလၢအအဲၣ်ဝဲသ့ၣ်တဖၣ်န့ၣ် ကဒဲကဒဲလီၤ. အဝဲန့ၣ်လၢအဝဲသ့ၣ်အတၢ်ကတိၤအဃိလီၤ. ယတဲန့ၣ် တမ့ၢ်လၢ ပအိၣ်ဃူတၢ်ဘၣ်တမ့ၢ်ဘၣ်, နီၢ်ဒုးပဆီၣ်ထွဲတၢ်ဘၣ်တမ့ၢ်ဘၣ်, ပဆီၣ်ထွဲတၢ် ပမၤစၢၤတၢ်, နာ်က့ပဘၣ်မၤစၢၤတၢ်လၢအဘၣ် ပဘၣ်မၤစၢၤတၢ်လၢအကျိၤ, ပမ့ၢ်ဆီၣ်ထွဲပှၤတခီဒ်ခီပၤန့ၣ် တၢ်လီၤမုၢ်လီၤဖး နသုဝဲသုလဲၤမၤစၢၤ KNU အမါအလါတဒူၣ်န့ၣ်ဒုးပှၤ ဂ့ၤမးမုၢ် ဝံၤဘျီသုက့ၤသးဟ့ကဒါသုကစၢ်ပှၤကလုာ်န့ၣ်ဂ့ၤမးမုၢ်န့ၣ်, နသုတဲသ့ဖဲသ့အကတၢၢ်န့ၣ် အလဲၤလၢက့ၤလီၤနဟူဧါ, ပှၤညီလၢအသးက့န့ၣ်မး, သရုပ်ဆောင်ဖဲသရုပ်ဆောင်, တုၤလၢအကတၢၢ်န့ၣ် အတၢ်သရုပ်ဆောင်သ့ဝဲန့ၣ် တၢ်လၢတၢ်သရုပ်ဆောင်န့ၣ် သရုပ်ဆောင်, ဒီးယံာ်နမၤတကဲဘၣ်, တၢ်နကစၢ်တမ့ၢ်နကဲပှၤကညီဒ်န့ၣ်ဘၣ်, တမ့ၢ်နတၢ်ပာ်သးအိၣ်ဒ်န့ၣ်ဘၣ်အဃိန့ၣ် ယထံၣ်အံၤန့ၣ် အိၣ်ဒီး 2 နံၣ်လံ အဖျါဒၣ်လၢကမၤတဲ 3 နံၣ်ကမၤလီၤပှီၢ်သုးမီၤစိရိၤ တၢ်န့ၣ်မတၤဒ်လဲၣ် န့ၣ်တၢ်နီတမံၤလၢၤဘၣ်, မ့ၢ်ဝံၤလီၤန့ၣ် 2 နံၣ်လၢ 76 နံၣ်န့ၣ်က့ၤ compare ပျးမး, အံၤ KTLA န့ၣ် အဝဲထီၣ်ဖိခံဖျၢၣ်ညါ, ခံဖျၢၣ်သၢဖျၢၣ်ညါလၢသုးက့လွံၢ်န့ၣ်, 2 နံၣ်အတီၢ်ပူၤလီၤန့ၣ်, ကဲသိးနတဲန့ၣ် နသုဝဲနသု KNU မၤမတၤဒုဖျါဖျါဖျါန့ၣ်လီၤ, ဒီးမၤလၢကမၤဆူၣ်ထီၣ်ကမျၢၢ်သး, မၤလၢကမျၢၢ်ကတူၢ်လိာ်အဝဲသ့ၣ်န့ၣ် အိၣ်ပှဲၤခါလံလီၤ, တအိၣ်နီတခါခါဘၣ်, အိၣ်ဒၣ်လၢမၤသးဟ့ကမျၢၢ်လဲၤလဲၤလီၤ. သူၣ်လီၤပဒိၣ်မၤလီၤ, သူၣ်လီၤပဒိၣ်လၢပဒိၣ်မၤတၢ်လဲၣ်, တဲလၢပဒိၣ်တမၤတၢ် KNU တမၤတၢ်ဘၣ် ပဒိၣ်တမၤဘၣ်, အဝဲသ့ၣ်ကဲပဒိၣ်န့ၣ် ပဒိၣ်မၤမတၤလဲၣ်, ပဒိၣ်တမၤတၢ်နီတမံၤဘၣ်, အိၣ်လၢကီၢ်ချၢဒီး အိၣ်လၢကီၢ်လၢဘ့ၣ်လၢဘ့ၣ် ပဒိၣ်မၤမတၤလဲၣ်, အမၤတၢ်တဘၣ်ဘၣ်, အိၣ်လၢတဲလီၤလၢဟးမၤဟးလီၤမုၢ်လီၤဖးတၢ်, မၤသ့မ့ၢ်သ့ပာ်တၢ်လီၤ, လီၤမုၢ်လီၤပှီၤတၢ်လီၤ တၢ်တဒူၣ်န့ၣ်, ခီဖျိတဲဘၣ်တၢ်ဟဲတုၤလၢယိၤလီၤ ယဘၣ်တဲမးတၢ်ဒူၣ် မ့ၢ်တဟဲတုၤယိၤယတတဲယိၤ, ဒီးဝဲဒၣ် န KTLA ကဲတမၤနီတမံၤ အိၣ် 2 နံၣ်လံဒီး တဲကမၤန့ၢ်ကီၢ်မၤန့ၢ်ကီၢ် တုၤကဲတမၤနီတမံၤ, တမၤနီတမံၤ တၢ်ကမၤတဲကမၤန့ၢ်ကီၢ်ကျဲယၤ, အိၣ်ဒၣ်အဒါလီၤကျဲတကမၤန့ၢ်လီၤကီၢ်တၢ်ဒိၣ်စိ မၤလီၤကီၢ်တၢ်ဒိၣ်စိ နဘၣ်က့ၤခး လၢနၤန့ၣ်ခီ တဲတထံၣ် RCSS ကၠီန့ၣ် ကဝံၤပှဲၤသီလဲၣ်, RCSS ကၠီတနံၣ်ဖိကန့ၢ်ဒီးလံနီၤ, အဃိန့ၣ် ဝဲဒၣ်ပပှၤကလုာ်န့ၣ် ပကွၢ်လၢ မၤလံအဃိသတးန့ၣ် ပထံၣ်လီၤ, KTLA မၤနာ်က့ သုတဟးလူၤဃုကွၢ်ဒီး, နသုဟးလူၤဃုကွၢ်လၢအတမၤဘၣ်, အတမၤဘၣ်ဒီး အသုခိၣ်နူာ်ကိးဘိလၢတမၤဘၣ်န့ၣ်, တမ့ၢ်လၢသုစ့ၣ်ဝဲစါအဝဲသ့ၣ်ဒီး အဝဲသ့ၣ်တၢ်ဖံးတၢ်မၤသုကသ့ၣ်ညါ အဃိန့ၣ် ပှၤနါကိၤသ့ၣ်တဖၣ်အံၤ အိၣ်လၢထံချၢကီၢ်ချၢက့ၤ မၤပံာ်ပိာ်ဒၣ်က့ၤ မၤဘ့ဘိးဒၣ်လၢအဝဲဒၣ်ထံလီၢ်ကီၢ်ပူၤ, နသုက့ၤဝဲလၢသုဘၣ်သးလီၢ်ကီၢ်တၢ်မ့ၢ်တၢ်တီ, တီနံတတူၢ်လိာ်သုလၢတၢ်အိၣ်ဖှိၣ်ပူၤဘၣ်, ကွဲးထူဝ့ၣ်တူၢ်လိာ်သုလၢတၢ်အိၣ်ဖှိၣ်ပူၤဘၣ်, ကၠီနံတူၢ်လိာ်သုလၢတၢ်အိၣ်ဖှိၣ်ပူၤဘၣ်, သုကဘၣ်က့ၤပှၤကညီအပိစၢ်ကဲသိးပှၤဒူအံၤဒုးမး, အဝဲတူၢ်လိာ်ဝဲ အဝဲတူၢ်လိာ်ဝဲ ပှၤညီညီသိးလၢတၢ်ပာ်သူၣ်ပာ်သးကဲအံၤသ့ၣ်တဖၣ်န့ၣ် အဝဲသ့ၣ်တူၢ်လိာ်ဝဲ, အီၤနၤနၤ အကစၢ်နာ်က့ကျၢၤမတၤဒုလီၤ, အကစၢ်နာ်က့အိၣ်လၢအီစထြ့လယါအမၤမတၤဒုလီၤ, ကျၢၤမတၤဒုလီၤ, တကျၢၤတၢ်နီတမံၤမံၤဘၣ်, ဘၣ်ဆၣ်နာ်က့က့ၤလၢ KNU ကျါဒ်အီၤန့ၣ် ပှၤ က့ၤလၢ KNU အကျါန့ၣ် အပာ်လၢပှၢ်စံယၤဧၢ သရၣ်သရၣ်, အသုးခိၣ်သုးခိၣ် ကနၣ်ဝဲအမုာ်သပှၢ်လီၤ. တၢ်လၢပကဲပှၤကညီန့ၣ်မး ပအိၣ်ဒၣ် current မးန့ၣ် ပမၤစၢၤတၢ်မ့ၢ်တသ့ဘၣ်. ပအိၣ်ဒၣ် current မးန့ၣ် ဖဲလၢပအိၣ်လၢပကစၢ်ဟံၣ်ပူၤဃီပူၤ ပအိၣ်လၢပတၢ်မၤလီၢ် ပအိၣ်လၢပကစၢ် community မးန့ၣ် ပမ့ၢ်တလဲၤဖျိစိဘၣ် ပကက့ၤဘၣ်သးဖျိစိလၢပကစၢ်ပှၤကလုာ်လီၤ. ပကဘၣ်သးဖျိစိလၢပကစၢ်ပှၤကလုာ်ဒၣ်ဝဲအဖီခိၣ်လီၤ. ပဟးလၢကလုာ်ဂၤကျါ ပဘၣ်ကဲသိးဒီးသၣ်မံညီၤ. မ့မ့ၢ်လၢပအိၣ်လၢပက့ၤလၢပကစၢ်ကီၢ်ပူၤဒ်န့ၣ် ဘၣ်သးကဲထီၣ်ခ့ယုၢ် တၢ်သ့ၣ်တဖၣ်အံၤလီၤအံၤ. ဘျီန့ၣ် KNU ခိၣ်နၢ်သ့ၣ်တဖၣ်န့ၣ် ပာ်ဒိၣ်ပာ်ထီဝဲဒၣ်ဘျီန့ၣ် အတၢ်လဲၤဖဲလဲၣ်. တုၤလၢတၢ်လီၤဘၣ်နီၢ်ကီၢ် တၢ်ဂ့ၢ်တၢ်ကျိၤက့ၤအီၣ်နီၢ်ကီၢ်န့ၣ် တၢ်လၢအဝဲသ့ၣ်ကတဲဝဲဒၣ်န့ၣ် အဝဲသ့ၣ်လဲၤအိၣ်ဖဲလဲၣ်, အိၣ်လၢခူဖးလၢ်န့ၣ်, နၢ်ဟူဧါ. အရည်အချင်းမရှိတာ မပြောချင်ဘူးနော်။ အိမ်ထဲမှာတောင်မှ ကိုယ်အုပ်ချုပ်မနိုင်ဘဲနဲ့ သူများအဖွဲ့အစည်းကို လာပြီးစော်ကားနေကတည်းက ဒီလူက ဘယ်လိုအဆင့်အတန်းကနေ လာတာလဲဆိုတာ ငါတို့သိထားပြီးသား။ သိလား။ အရည်အချင်းရှိတယ်။ ပညာနည်းနည်းပါးပါးတတ်ပြီးတော့ အင်္ဂလိပ်နည်းနည်းပါးပါးတတ်ပြီးတော့ ငါတို့ကရင်ပြည်နယ်မှာ ပြန်ပြီးတော့ ကြွားတာ ဒီလိုကောင်မျိုး၊ ဝါ Facebook လိုမျိုး၊ စော်ဝါခုလိုမျိုး။ ဒီလူတွေကလေ KTLA မဟုတ်ပါစေ။ သူတို့က သူတို့လူမျိုးအတွက် သူတို့ပြည်နယ်အတွက် ပြန်လုပ်မယ့်အစား စီးပွားရေးသက်သက် ပြန်လုပ်ချင်တဲ့ကောင်။ ဒီလူတွေက ဘယ်လောက်ပဲပြောကောင်းပြောကောင်း ဘယ်နေရာမှ မရောက်ဘူးနော်။ တၢ်လၢပကဲထီၣ်ပှၤကညီန့ၣ် ပအိၣ်တၢ်လီၢ်ပှဲၤတီၤလဲၣ် ပမ့ၢ်ကဲထီၣ်ပှၤကညီလၢ အလဲၤတုၤက့ၤတုၤတၢ်လီၢ်တတီၤဘၣ်တတီၤနာ်က့န့ၣ် ဘၣ်တၢ်သ့ၣ်ညါပာ်ကဲအီၤန့ၣ် အကဲပှၤကညီလၢအလုၢ်ဒိၣ်ပှ့ၤဒိၣ်လၢက့ၤလၢပှၤကလုာ်ကျါသ့။ နဟးလၢပှၤထံပှၤကီၢ်မးန့ၣ် ပှၤတသ့ၣ်ညါနၤဘၣ်ဆိ နဘၣ်ဟးအိၣ်ကၢ်သိးဒီး ယုၢ်ဖိတဒု ယုၢ်န့ၣ်ပတကိးလၢအဝဲဒၣ် rat တဒူၣ်န့ၣ်ဘၣ်နီၤ, ပကကိးလၢ mouse တဒူၣ်န့ၣ်, ယုၢ်န့ၣ်အိၣ်ခံကလုာ် အဒိၣ်တကလုာ်အဆံးတကလုာ်, ယုၢ်န့ၣ်နီၢ်ဆိန့ၣ် ပကဒိလီၤနီၢ်ဆိလၢအဝဲကဲဒၣ်ယုၢ်လၢပ့ၤနကဲ mouse တဒူၣ်န့ၣ်, တၢ်တဒူၣ်န့ၣ်မးန့ၣ်, အမ့ၢ်တထဲန့ၣ်ဘၣ် ဟးလၢပှၤထံဂၤကီၢ်ဂၤ က့ၤလၢန့ၣ်ဟီဒီးကကဲထီၣ်ဘၣ်သးလၢခ့ယုၢ်, တၢ်သ့ၣ်တဖၣ်အံၤန့ၣ် တၢ်မၤဟးဂီၤတၢ် သးဟ့အီၤ KTLA န့ၣ်, သုဒ့သးဟ့ KTLA, KTLA ဒ့သးတဟီၣ်ဆူၣ်ထီၣ်, အဘၣ်လဲၣ်. ခီဖျိလၢ KTLA အိၣ်ထီၣ်အဃိသတးန့ၣ်, နသုးခိၣ်သုးနၢ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ, ကမၤမတၤဒ်လဲၣ်အီၤဒီး, အိၣ်ဒီးတၢ်တဖုအံၤဒံး, ကလဲၤဆဲး NCA အီၤဒီး ပဆဲး NCA ဝံၤဒီး တၢ်တဖုမ့ၢ်လဲၤခးဒီးပှၤညီဒီး ပ NCA အဝဲကတဲထီၣ်လၢပှၤဒီး, အဃိသတးန့ၣ်, ကတဲသု, ခီဖျိလၢကဲထီၣ်ဝဲဒၣ် KNU ခိၣ်နၢ် NCA ခိၣ်နၢ်သ့ၣ်တဖၣ်အတၢ်ကီတၢ်ခဲ, အတၢ်မၤတံာ်တာ်, အဃိန့ၣ် အဝဲသ့ၣ်န့ၣ် ဘၣ်တဲအၢတဲသီမၤလီၤပှီၢ်မၤဟးဂီၤ, မၤဝဲဒၣ်လၢကျဲမျိုးမျိုး, ဘၣ်ဆၣ်သနာ်က့န့ၣ်, အတၢ်လီၤစှၤအီၤဒီးအတၢ်တလီၤမၢ်ဘၣ်, အတၢ်အါထီၣ်အီၤဒီးအတၢ်တလီၤမၢ်ဘၣ်, မၤဖှီၣ်လီၤဝဲအီၤဒီးအတၢ်တလီၤမၢ်ဘၣ်, ခဲခဲန့ၣ်လီၤဘှံးထီၣ်လံက့ၤ. ဂုာ်ကျဲးစၢးခီ ဂုာ်ကျဲးစၢး, မ့ၢ်ဆူၣ်အီၤနသု KNU တဖုန့ၣ်, နသုသးပူၤန့ၣ် မ့ၢ်အိၣ်ထဲလၢသုကမၤလီၤမၢ်ထဲလၢသုကစၢ်ပှၤကလုာ်န့ၣ်, I feel sorry for you လီၤ. တန့ၢ်ဘၣ်. ဒီးပှၤကထံၣ်တၢ်သုးခိၣ်သုးနၢ်သ့ၣ်တဖၣ်န့ၣ် အၢနမးဒံးအလီၢ်ဒံး, ဝဲန့ၣ်မး နသုဒွးကဘၣ်, ဝဲန့ၣ်မး နသုကသ့ၣ်ညါလီၤသုသးလၢ ပှၤကညီလၢမၤလီၤဖးတၢ်, ပှၤကညီလၢမၤတံာ်တာ်တၢ်န့ၣ် မ့ၢ်က့ၤမတၤတဂၤတဒူၣ်န့ၣ်လဲၣ်န့ၣ်, မ့ၢ်ဝဲဒၣ်ပှၤကညီလၢတဲလီၤတၢ်ကစီၣ်လၢ KTLA အကျါဧါ, ဒီးမ့ၢ်ဝဲဒၣ်ပှၤကညီလၢ အိၣ်လၢထံချၢကီၢ်ချၢဒ်သိး ယုၢ်ဖိတဒုဒီးက့ၤပာ်ဒိၣ်လီၤအသးဒ်သိးခ့ယုၢ်လၢထံလီၢ်ကီၢ်ပူၤဧါန့ၣ်, ပကကွၢ်ပၠးစၢ်မးနီၤ. တဲနၤ ပအိၣ်လၢထံချၢကီၢ်ချၢနာ်က့ ပမ့ၢ်တဖျိးစိ ပမ့ၢ်လဲၤတဒူ ပမၤတၢ်တဒူ ပမၤတၢ်တဘူၣ် ပမၤတၢ်တဖျိဖျါနီတမံၤမံၤဘၣ်န့ၣ်, ပှၤကညီဒ်န့ၣ်တကလုာ်န့ၣ် ပပာ်ကဲလၢအရည်အချင်းအိၣ် ပပာ်ကဲတသ့ဘၣ်. ပပာ်ကဲတသ့ဘၣ်. ပှၤကညီလၢအရည်အချင်းအိၣ်န့ၣ် ဘယ်နေရာပဲရောက်ရောက် အရည်အချင်းရှိထားပြီးသား။ ကိုယ့်လူမျိုးထဲမှာပဲ ငါတို့အရည်အချင်းရှိတာကတည်းက ဒီလူက ဘယ်နေရာမှမရောက်ဘူးဆိုတာပဲ။ ရှင်းတယ်နော်။ ဗမာလည်းတတ်လာပြီဆိုတော့ သိလား။ များများပြောမှ ဒီ KTLA မပျောက်ဆုံးဘူး။ ကော့တူလင်ပျောက်ဆုံးတာကို သူတို့ဖော်ထုတ်တာ နားမလည်ဘူးဆိုရင် ကရင်သမိုင်းမှာ အစကနေအဆုံးထိ ပြန်ဖတ်၊ ကျောင်းပြန်တက်လို့ရသေးတယ်။ သိပ်ပြီးတော့မအိုသေးဘူး ဒီနေ့နော်။ ပှၤ သးစၢ်ဟဲက့ၤလီၤအိၣ်ဖှိၣ်, သးစၢ်လၢက့ၤလီၤအိၣ်ဖှိၣ်သနာ်က့ သးစၢ်အီၣ်ပှၤအံၣ်, သးစၢ်လၢခိၣ်နူာ်တအိၣ်ဘၣ်, သးစၢ်လၢဟဲထံချၢကီၢ်ချၢလၢခိၣ်သၣ်ဃံခိၣ်နူာ်တအီၣ်သးဘၣ်, လၢတၢ်ဆိကမိၣ်တလဲၢ်ဘၣ်သ့ၣ်တဖၣ်န့ၣ်လီၤ. ကက့ၤလီၤမၤသကိးတၢ်လၢ KNU ခိၣ်နၢ်လၢ အတၢ်ထံၣ်အံၣ်, ထံၣ်လီၤတၢ်ထဲအခီၣ်ထံး, ထံၣ်လီၤတၢ်ထဲလၢအဝဲဒၣ်ကစၢ်ဂီၢ်, တၢ်သ့ၣ်တဖၣ်န့ၣ် နိုင်ငံခြား ဟဲဟဲက့ၤအီၣ်ပှၤတဂၤန့ၣ် ဟဲက့ၤလၢကီၢ်ချၢ ဟဲက့ၤမၤစၢၤလၢထံလီၢ်ကီၢ်ပူၤ, ဘၣ်န့ၣ်မ့ၢ်ထံကီၢ်လီၤဝါန့ၣ် ပှၤတဲကီၢ်လီၤဝါတစဲးတမှဲး, ပှၤကညီဖိလၢထံလီၢ်ကီၢ်ပူၤဒုး အကၠီတဂၤအံၤကနး ပှၤနီတဂၤအံၤကနး, အံၤ အဝဲဒၣ် ပဝဲပပှၤကညီဖိက ဝဲ အိၣ်လၢလၢဟီဒုးလဲၤမၤတၢ်ညၣ်ယိာ်, က့ၤလီၤလၢန့ၣ်ဟီ ဝဲသရၣ် ဝဲသရၣ်, ပှၤကိးလၢသရၣ်တဖျၢၣ်န့ၣ် ပာ်ထီၣ်ထီထီၣ်သးထံန့ၣ် မံတန့ၢ်အီၤတဝံၣ်လၢၤဘၣ်တထံန့ၣ် တၢ်လၢပမၤတၢ်ထဲသ့လၢ supervisor န့ၣ် ပလဲၤမၤ manager တၢ်မၤတန့ၢ်ဘၣ်. ပမၤ manager တၢ်မၤ ပလဲၤမၤ general manager တၢ်မၤတန့ၢ်ဘၣ်. ဒ်န့ၣ်လီၤ. ပမၤန့ၢ်ထဲလၢ supervisor ပလဲၤမၤလၢ manager တၢ်မၤန့ၣ် ဝဲန့ၣ် ကိးမုၢ်နံၤတဖျၢၣ်န့ၣ် တလါတအိၣ်ဘၣ်န့ၣ် ကဘၣ်ပျိး KNU န့ၣ် အဝဲတူၢ်လိာ်ပှၤညီဒ်န့ၣ်တကလုာ်အဃိန့ၣ်, အဝဲသ့ၣ်တူၢ်လိာ်ဒၣ်ပှၤတတုၤထီၣ်ထီၣ်ဘၣ် အစဲးမပျ့ၢ်တၢ်ကၤဒီး တုၤထီၣ်ယူၤန့ၣ်လီၤ. အစဲးပျ့ၢ်တၢ်ကၤဝဲဒၣ်တုၤထီၣ်မယူၤဘူး. ဘာဖြစ်လို့လဲ အမှန်တရားကိုကြိုက်လို့ အစဲးမပျ့ၢ်ဘူးဆိုတော့ သူများဘာပဲပြော လဲယုံတယ်လေ. ပှၤညီလၢခိၣ်နူာ်တမၤတၢ်ဘၣ်သ့ၣ်တဖၣ်န့ၣ်မး ပှၤညီလၢတယၢဘၣ်တပှဲၤဘၣ်တဒူၣ်န့ၣ် KNU ခိၣ်နၢ်မ့ၢ်တဲလီၤဒ်န့ၣ် အိ မ့ၢ်အီၤ ဒီးခီၣ်ထံးဝဲပတသ့ၣ်ညါဘၣ်န့ၣ် ယါ ကဲအံၤကဲနုၤ မတၤဒ်ကဲအံၤကဲနုၤဘျီဒီး ပှၤ KNU ဂ့ၤကဒီးလံ အစဲးမပျ့ၢ်တၢ်ကၤတဲတဲ ပြောလိုက်မယ်ဆို မဆိုးတော့ဘူး မ့ၢ်မိၢ်နာ်က့ကဲန့ၣ်လီၤ. NUG တဲမတၤဒ် ပကဒုးဒၣ်ကဲအံၤ ပကမၤလီၤပှီၢ်ဝံၤကဲအံၤ ပကမၤန့ၢ်တၢ်ခွဲးတၢ်ယာ်ကဲအံၤ ပှၤ အီၤဒ်န့ၣ် အအဲၣ်ဒိးလၢပှၤကညီဖိတၢ်ခွဲးတၢ်ယာ်အိၣ်ကီၢ်ပယီၤတၢ်သဘျ့ဒီး နၤလဲလိာ် တဲဂ့ၤဝဲလဲလိာ် တၢ်ပျုၢ် ပျုၢ်လဲၤလဲၤ ပှၤကညီလၢကမၤဟးဂီၤဝဲဒၣ်ကီၢ်သူလ့ၤ ကီၢ်ပယီၤဒီတဘ့ၣ်န့ၣ် ပှၤကညီလၢထီၣ်ခးဝဲဒၣ် NUG ပှၤကညီလၢထီၣ်ခးဝဲဒၣ် KNU အဝဲဒၣ်လီၤကတူၤလီၤကတာ် တၢ်အီၣ်တူၢ်အီၣ်ကလိၤ တၢ်အီၣ်ပၠးဘိအီပၠးအံၣ်ဆါပၠးအံၣ်လူပၠးတဒူၣ်န့ၣ်လီၤ. တမ့ၢ်ပှၤကညီလၢအဆၢထၢၣ်လၢတၢ်မ့ၢ်တၢ်တီတဒူၣ်န့ၣ်ဘၣ်. အဃိန့ၣ် ဖဲလၢကၠီၤဝါခုၣ်တဲဒၣ်သုမ့ၢ်ဆၢထၢၣ်လၢ KTLA န့ၣ် ပကကွံာ်ဒီးသုလၢခိၣ်လိကျိပူၤ, ကွံာ်မး, နက့ၤကွံာ်မ့ၢ်လၢာ်, မ့ၢ်သ့မ့ၢ်ဘၣ်န့ၣ်မး, ကွံာ်ဝဲလၢသုးခိၣ်ကျၢၢ်န့ၣ်ဒၣ် ကွံာ်ခဲလၢာ်ခဲဆ့, တကးဒံးဘၣ်န့ၣ် လၢဘိးမၠးတဂၤန့ၣ်အဃိ, လၢသုးခိၣ်ကျၢၢ်ဘိးမၠးတဂၤအဃိန့ၣ် သုဘၣ်သးဟ့ဝဲဒၣ်အဖိခွါသုးခိၣ်ကျၢၢ်န့ၣ်ဒၣ်, လဲၤခူထီၣ်လၢအပူၤန့ၣ် အဃံအိၣ်ဒံး, လဲၤကွံာ်လီၤလၢသုမါကျိပူၤန့ၣ်, ယဆိကမိၣ်ကဲန့ၣ်မး သုသူၣ်ကမၢၤ သုသးကမၢၤ သုသူၣ်ကမံ သုသးကမံ သုသံသုမဲာ်ကဘံၣ်မး. ဂုာ်ကျဲးစၢးခီ, သုမၤတန့ၢ်ဘၣ်. KTLA နာ်က့န့ၣ် အဝဲတကဲတၢ်ကရၢကရိတခါလၢလၢ KTLA န့ၣ် အဝဲကဲတၢ်ကရၢကရိမ့ၢ်ဂ့ၤ, အဝဲကဲတၢ်အဖွဲ့အစည်းမ့ၢ်ဂ့ၤ, အဝဲကဲဒၣ်သုးမုၢ်ဒိၣ်တဖုမ့ၢ်ဂ့ၤန့ၣ်, သုတၢ်သူၣ်က့ၣ်သုတၢ်သးကါ မ့ၢ်တအိၣ်ဘၣ်န့ၣ်, နသုက့ၤတူၢ်လိာ်အီၤလၢ အကဲဒၣ်တၢ်သုးမုၢ်ဒိၣ်တဖုလၢ ကညီဒီကလုာ်စၢဖှိၣ်ကရၢအဖီလာ် သုက့ၤတူၢ်လိာ်သ့ညီညီလီၤ. ဘၣ်မနုၤအဃိသတးလၢသုတူၢ်လိာ်တသ့ဘၣ်လဲၣ်. သုန့ၣ်သုတအဲၣ်တၢ်တီတၢ်လိၤဘၣ်, သုတအဲၣ်ဒိးထံသဘျ့ကီၢ်သဘျ့ဘၣ်, နသုန့ၣ်သုစဲးပှၤလံ. ကဲသိး KNU ခိၣ်နၢ်လၢတလီၢ်ကီၢ်ထံသဘျ့ကီၢ်သဘျ့ဘၣ်တဒူၣ်အံၤန့ၣ် အဝဲစဲးပှၤလံ. အဘၣ်မတၤဒ်အဃိသတးလဲၣ်, လၢညါခါစီၤဘၣ်အူကၠံကလဲၤဃ့ဝဲဒၣ် တၢ်ခွဲးတၢ်ယာ် ပမၤတကၢ်ကယဲၢ်တကၢ်န့ၣ် အလဲၤလၢအူနုၢ်အီၣ်န့ၣ်ဒံးဧါ, တချုးလၢလၢအူနုၢ် ကိးထံၣ်ဝဲဒၣ်စီၤဘၣ်အူကၠံဒံးဘၣ်အဆၢကတီၢ်, ကီၢ်ခိၣ်စီၤဘၣ်အူကၠံတလဲၤဒံးဘၣ်အဆၢကတီၢ်န့ၣ် အူနုၢ်န့ၣ် ဝဲလံၣ်ပာ်ဝဲဒၣ် ပယီၤန့ၣ်လံၣ်အီၣ်ဝဲဒၣ်ပှၤကညီ, ပဝဲဒၣ်ပှၤန့ၣ် ပတခးလိာ်သးလၢၤဘၣ်, ပကမၤငြိမ်းချမ်းရေး, ပကအဲၣ်လိာ်သးကွံလိာ်သး ဒ်အံၤဒ်နုၤ, ဝံၤန့ၣ်ပပှၤကညီန့ၣ် အနာ်တၢ်ညီ, နာ်လံ. ဝံၤန့ၣ် ပှၤလဲၤတထံၣ်န့ၣ် ပယီၤဟ့ၣ်လီၤလၢပိာ်မုၣ် ပယီၤဒုးအီလၢသ့း ပယီၤမၤညါန့ၣ် မျိုးမျိုး ပယီၤဘုၣ်ဘှီဝဲဒၣ်. ဝံၤန့ၣ် ပယီၤသ့ၣ်တဖၣ်န့ၣ် ဖဲလၢဘုၣ်ဘှီဝဲဒၣ်ပှၤကညီသုးလၢအမဲာ်ပှၤလံၣ်သ့ၣ်တဖၣ်န့ၣ်, ပပှၤကညီန့ၣ် အမဲာ်ပှၤလံၣ် အမဲာ်အီသံး အမဲာ်တၢ်မုာ်တၢ်ပျီၣ်န့ၣ် အဃိန့ၣ် ဖဲန့ၣ်အဆၢကတီၢ်န့ၣ် ဖဲလၢပှၤကူၣ်ဒၣ်ဝဲသ့ၣ်အဆၢကတီၢ်န့ၣ် ပှၤမၤအါထီၣ်ပှၤသုးလဲလိာ်လီၤ. ပှၤမၤအါထီၣ်ပှၤသုး ပှၤဆှၢလီၤဖှိၣ်ဒၣ်ပှၤသုးလၢပပှၤကညီကျါန့ၣ်, ကဲသိးလၢပပှၤသုးန့ၣ် ဟဲလီၤလၢပပှၤကညီကျါ ဘၣ်ဆၣ်သနာ်က့ဖဲန့ၣ် တဲလၢတခးတၢ်လၢၤဘၣ်အဃိန့ၣ် အဝဲသ့ၣ်တခးလိာ်သးဘၣ်. အီၣ်သကိး အီသကိး မၤသကိး ဃ့သဲမုၣ်ယၤနၤ, ပှၤဟ့ၣ်လီၤပယီၤမုၣ်သ့ၣ်တဖၣ်န့ၣ် လၢဒိၣ်တၢ်ဂ့ၤဒိၣ်တၢ်ဝါခံကိးကရၣ် ဝံၤန့ၣ် အဝဲသ့ၣ်မုာ်လၢလိၤဂဲၤကလံၤပာ်ကဝဲပှၢ်မုာ်ယါနီၤ, တုၤလၢအူနုၢ်ဟ့ၣ်လီၤဝဲဒၣ်အပှၤသ့ၣ်တဖၣ်န့ၣ် တုၤလၢ အိးဆၢဝဲဒၣ်ပှၤကညီ တၢ်လီၢ်န့ၣ်လံန့ၣ် ကိးထံၣ်က့ၤဒၣ်သုးခိၣ်စီၤဘၣ်အူကၠံ, ကိးခိၣ်စီၤဘၣ်အူကၠံလၢကလဲၤထံၣ်လိာ်သးလၢကမၤတၢ်မုာ်တၢ်ခုၣ်, တုၤလၢစီၤဘၣ်အူကၠံလဲၣ်န့ၣ် အူနုၢ်တဲယဲလီၤ. မ့မ့ၢ်လၢပယီၤတဘၣ်ပှၤကညီတဘၣ်ဒီး ပဟ့ၣ်လီၤတသ့ဘၣ်. သုမ့ၢ်လီၢ်ကီၢ်ပယီၤတဘၣ်ပှၤကညီတဘၣ် တၢ်ခွဲးတၢ်ယာ်လၢလၢပှဲၤန့ၣ် သုကဘၣ်ခးန့ၣ် ဘၣ်မနုၤလၢအူနုၢ်ဘၣ်တဲဒ်န့ၣ်လီၤ. အူနုၢ်ထ့ဝဲဒၣ်ပှၤကညီတၢ်လီၢ်န့ၣ်လၢလံဒီး အူနုၢ်န့ၣ် ဖဲလၢတချုးမၤတၢ်ဘၣ်န့ၣ် လံၣ်ပာ်ဝဲပှၤကညီဝံၤလံဒီး ပှၤကညီတနာ်တၢ်ညီ ပှၤကညီနာ်တၢ်ညီအဃိသတးန့ၣ် ဖဲန့ၣ်အဆၢကတီၢ်န့ၣ် စီၤဘၣ်အူကၠံန့ၣ် ဘၣ်ဟးက့ၤကဒါန့ၣ်, ဟးက့ၤကဒါနာ်က့ အတသ့ၣ်ညါဝဲဒၣ်လၢ ပှၤနုာ်တၢ်လီၢ်န့ၣ်ခဲလၢာ်ခဲဆ့ဘၣ်. အတသ့ၣ်ညါဒၣ်လၢပှၤကညီန့ၣ် ပှၤကညီန့ၣ်အဝဲဒၣ်ဟ ပှၤပၢပှၤဝဲအီၤန့ၣ်ခဲလၢာ်ဒံးဘၣ်. လၢတၢ်န့ၣ်အဖီခိၣ်န့ၣ် ပပှၤကညီန့ၣ် လၢခီဖျိလၢမဲာ်တၢ်လံ, မဲာ်အီသံး, မဲာ်တၢ်မူတၢ်ဘှီး, နာ်တၢ်ညီ, လၢတၢ်န့ၣ်အဖီခိၣ်န့ၣ် တၢ်ခွဲးတၢ်ယာ်လီၤမၢ်ဖဲန့ၣ်တဘျီလံ, သုထံၣ်လံဧါန့ၣ်. အဃိန့ၣ် တုၤလၢမုၢ်မဆါတနံၤညါန့ၣ် တၢ်လံၣ်တၢ်လီသ့ၣ်တဖၣ်န့ၣ် ဟံးန့ၢ်ဝဲဒၣ်လၢအူနုၢ်အိၣ်, ဟံးန့ၢ်လၢမ့ၢ်အီလဲအိၣ်အဃိန့ၣ် အဝဲက့ၤလံၣ်ဒၣ်အပှၤကလုာ် သုထံၣ်လံဧါ. သမိုင်းမသိဘူးဆိုရင် ပြန်စုံစမ်း သမိုင်းမသိဘူးဆိုရင် ပြန်စုံစမ်း ခဲခဲအံၤ ပယီၤ NUG ဟဲဝဲနုာ်လၢပပှၤကညီအကျါ, ဟဲဝဲနုာ်လၢ KNU အကျါ, ဟဲမၤမတၤဒ်လဲၣ်. အကဟဲဂ့ၤလီၤအသးဒ်သိးဒီးလၢအူနုၢ်အစိၤ, အကဟဲဂ့ၤလီၤအသးဒ်သိးဒီးလၢ အဝဲဒၣ် 1971 တုၤလၢ 73 န့ၣ် အူနုၢ်ဆှၢထီၣ်ပှၤလၢကီၢ်သူလ့ၤန့ၣ် မၤထီၣ်ဝဲဒၣ်တၢ်မတၤဒုမတၤဒု တုၤလၢသုးမုၢ်သံၣ်ဘိသ့ၣ်တဖၣ်အါထီၣ်န့ၣ် က့ၤခးကဒါကီၢ်သူလ့ၤလီၤ သုနီၣ်ဘၣ်န့ၣ်ဧါ. ဝံၤန့ၣ် အဝဲလၢအဝဲဒၣ် 1988 ဆံလၢဖဲ 8 သီဒီးမး ပယီၤဟဲထီၣ်ဒီးလီၤ လၢပပှၤကညီကျါ ဟဲမၤလီၤနာ်အသး, ဆဲးသ့အနာ်သး, ဟဲမၤလီၤနာ်သး တုၤလၢပပှၤကညီနာ်အီၤတုၤဘျီဒ်န့ၣ် မၤအလီၤ ကၠီသးသ့ၣ်တဖၣ်န့ၣ် သစ္စာဖောက်ဒီးလီၤမ့ၢ်ယၤ, ဟါ, အအံၤ ဖဲမူထူစ့ဖိဆဲးထီၣ် NCA န့ၣ်နီၤမး တခးလိာ်သးလၢၤဘၣ်, ပကမၤတၢ်မုာ်တၢ်ခုၣ်, ပှၤကညီလၢအသံန့ၣ်မတၤတဂၤလီၤ, ပပှၤကညီလီၤ, NCA မးတလီၤမၢ်ဒံးဘၣ်, ပယီၤဟဲမၤသံပပှၤကလုာ်လၢသုးက့ခံသုးက့ယဲၢ်န့ၣ် သုနီၣ်ဘၣ်ဒံးဧါ. အန့ၣ် KNU ခိၣ်နၢ်အါထီၣ်ကိာ်ပူၤတဂၤဂၤလၢ ပဆါ NCA ဒီးသုဟဲမၤသံပပှၤကလုာ် အါထီၣ်တဂၤဂၤဧါ, တအါထီၣ်ဘၣ်. ဝံၤ ခဲခဲအံၤန့ၣ် မၤလီၤလၢ မ့ၢ်အီၤလဲၤသ့အနၢ်, NUG ဟဲဂ့ၤလီၤအသးလံလၢပကျါ, ကဟဲမၤလီၤနာ်အသး, ကဟဲဃုသ့ၣ်ညါပတၢ်အိၣ်သး, ပတၢ်ဂံၢ်ဆူၣ်. ဝံၤန့ၣ် NUG န့ၣ် ကကဲထီၣ်ဒီးလၢအူနုၢ်အစိၤဖဲန့ၣ် 1988 ဖဲန့ၣ်, လၢအဝဲဒၣ် ဝၤစဲ NCA ဖဲန့ၣ်, ပပှၤကလုာ်န့ၣ် ကဘၣ်ဒီးတၢ်လံၣ်ဒီးလီၤ. အဃိန့ၣ် သုကဘၣ်ပလီၢ်သုသး, ပကထီဒါပှၤကညီန့ၣ် ထီဒါလၢသုးမီၤစိရိၤ, ထီဒါလၢပှၤကညီလၢမၤန့ၢ်ပယီၤတၢ်, သုတဘၣ်ထီဒါကဒါသုကစၢ်ပှၤကလုာ်ဘၣ်. အိၣ်လၢထံချၢကီၢ်ချၢ, တဲကလီၤဝါဘၣ် yes လၢ no ခံဖျၢၣ်, က့ၤလီၤလၢန့ၣ် ဆဲးဆှါသးတဒူၣ်န့ၣ်, တၢ်တဒူၣ်န့ၣ် အစၢၢ်မပျဲဒဲးလူၤ သုက့ၤဆိကမိၣ်ကဒါ, သုက့ၤဆိကမိၣ်ကဒါ. မ့တမ့ၢ်ဘၣ်န့ၣ် လၢကီၢ်ခိၣ်စီၤဘၣ်အူကၠံအစိၤန့ၣ် ပန့ၢ်တၢ်သဘျ့ ပန့ၢ်ဒၣ်ပထံပသဘျ့ကီၢ်သဘျ့လံ. ဘၣ်တၢ်လံၣ်ပှၤလၢတၢ်လံၣ်, ဘၣ်တၢ်လံၣ်ပှၤလၢတၢ်မူၤတၢ်ဘှီး, ဘၣ်တၢ်လံၣ်ပှၤလၢတၢ်မုာ်တၢ်ပျီ, ဘၣ်တၢ်လံၣ်ပှၤလၢပနၢ်တၢ်ညီ, တုၤလၢမုၢ်မဆါတနံၤညါသုကစဲးနၤလၢ် ဟါ, တုၤလၢမုၢ်မဆါတနံၤညါသုကစဲးနၤလၢ်. ခဲခဲနာ်က့န့ၣ် ပှၤကသုယၤသူးန့ၣ်အိၣ်ဒီဒူၣ်, မီၤဆံသူး, NUG, မင်းအောင်လှိုင်, သစ္စာဖောက်သမား NCA ကောင်တွေ, အဃိန့ၣ် ယပှၤကလုာ်န့ၣ် လီၤသးအုးဒိၣ်မး. ယပှၤကလုာ် ယပှၤကညီဖိလၢဖီၣ်စုကဝဲၤသ့ၣ်တဖၣ် အလီၤသးအုးဒိၣ်မးလၢအဝဲသ့ၣ်အဂီၢ်န့ၣ်. အဃိန့ၣ် ပှၤကညီလၢပာ်ဒိၣ်ပာ်ထီလီၤသးက့ၤဝဲလၢ KNU ကျါဝံၤလီၤဒုးလၢ လီၤကတူာ်လီၤကတာ် တၢ်အီၣ်တူၢ်အီၣ်ကလိၤ အီၣ်တၢ်လၢအီၣ်အ့ၣ်လူအီၣ်အ့ၣ်ဖိးတဒူၣ်န့ၣ်အကျါန့ၣ်, သုပာ်သုသးလၢသုမၤလၢသုပှၤကလုာ်အဂီၢ်မ့ၢ်တသ့ဘၣ်န့ၣ်, က့ၤဆဲးလဲၣ်သုသးဒီးမၤဟးဂီၤတၢ်တဂ့ၤ. လၢပတဲဒၣ်အံၤမး နတဟးဂီၤထဲန့ၣ်ထၢဘၣ်. လၢနသုတၢ်ဖံးတၢ်မၤ သုက့ၤထီၣ်ခး mafia ခေါင်းဆောင်တွေန့ၣ်မး နသုကမၤဟးဂီၤတၢ်. ပှၤကညီလၢအထီၣ်ခးဝဲဒၣ် KTLA န့ၣ် ကဲဝဲဒၣ်ပှၤကညီလၢအဲၣ်တၢ်မ့ၢ်တၢ်တီ လီကီထံသဘျ့ကီၢ်သဘျ့ကိးဂၤဒဲးလီၤ. ပှၤကညီလၢက့ၤထီၣ်ခးဒၣ် mafia ခေါင်းဆောင် KNU ခေါင်းဆောင် လၢမၤအီၣ်ဒၣ်မူကျိၤဝဲၤကွာ်သ့ၣ်တဖၣ်, မၤဖှီၣ်လီၤပှၤကလုာ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် လၢထီၣ်ခးပှၤတဒူၣ်န့ၣ်န့ၣ် ပှၤကညီလၢက့ၤမၤပ့ၤပိာ်တၢ် အအံၤ ကဲသိးလၢပပှၤကညီကဟးဂီၤဒ်သိး ယဲအံၤနီၣ်ဘၣ်တခါ, ဘၣ်မနုၤအဃိသးလၢ တၢ်ဟဲထီၣ်ကဲထီၣ်သးလၢယခိၣ်နူာ်ကိးဝဲလၢ ဦးနုအကျိၤလၢ ကီၢ်ခိၣ်စီၤဘးအူကၠံအကျိၤလဲၣ်န့ၣ် ယထံၣ်ဘၣ်လၢမောင်ချစ်သူအတၢ်ဖံးတၢ်မၤမုၢ်မဆါတနံၤညါအံၤ, နပှၤကလုာ်ကလီၤထွံအဂီၢ်န့ၣ်, နမၤန့ၢ်အီၤလၢလီၢ်ကစၢ်မ့ၢ်န့ၢ်, နမၤန့ၢ်အီၤလၢတၢ်လံၣ်မ့ၢ်န့ၢ်, နမၤန့ၢ်အီၤလၢအဝဲဒၣ် မူကျိၤဝဲၤကွာ်မ့ၢ်န့ၢ်, နမၤန့ၢ်အီၤလၢကျိၣ်စ့မ့ၢ်န့ၢ်, နမၤန့ၢ်အီၤလၢအဝဲဒၣ် လီၢ်ကစၢ်အဝဲဒၣ် မူးယစ်ဆေးဝါးမ့ၢ်န့ၢ်န့ၣ် နပှၤကလုာ်န့ၣ်လီၤထွံလံဒီး နတလီၤဒုးတၢ်လၢၤဘၣ်ဒီး နကျိချံတိၢ်မးတလီၤလၢာ်လၢၤဘၣ်ဒီး မ့ၢ်ဧါ. အဃိန့ၣ် မောင်ချစ်သူန့ၣ် အဝဲဟံးဒၣ်ဦးနုအတၢ်ဖံးတၢ်မၤမ့ၢ်အီၤလဲၣ် အတၢ်ဖံးတၢ်မၤလဲၣ်လဲၣ်လီၤ. အဃိန့ၣ် စကဲမူတဲဒၣ်မ့ၢ်ကမၣ်န့ၣ် နသုကျၢ history သုကျၢ သုကျၢကညီတၢ်ခွဲးတၢ်ယာ် သုကျၢတၢ်ဒုးတၢ်ယၤ ကျၢ ယတဲဒၣ်မ့ၢ်ကမၣ် သုကနၣ်မ့ၢ်တမုာ်ဘၣ်, နသုမ့ၢ်တဲလၢယတဲဒၣ်ကမၣ်န့ၣ်မး နသုကဲပှၤဟးဂီၤ, ခီဖျိလၢသုဟးဂီၤအဃိန့ၣ် ပှၤတဲတၢ်မ့ၢ်တၢ်တီသုကနၣ်တမုာ်ဘၣ်. ပှၤကညီလၢကွၢ်တမုာ်အဒိၣ်န့ၣ် ဟးဂီၤကိးဂၤဒဲးလီၤ. အတဂ့ၤနီတဂၤဘၣ်. နသုဘၣ်တၢ်လံၣ်တဘၢဘၢဒီးသုတၢ်တိၢ်နီၣ်တအိၣ်ဘၣ်န့ၣ်, အခီပညီသုသးတအိၣ်မၤတၢ်ပၢၢ်ဆၢဘၣ်. သုသးအိၣ်လၢသုကမၤအီၣ်မူကျိၤဝဲၤကွာ် သုကမၤလီၤထွံလီၤယွၤ သုဘၣ်သးမၤအိၣ်မဲာ်လၢမ့ၢ် online, သုတလိၣ်ကိၢ်ဘၣ်, ယပှၤကလုာ်န့ၣ် ယကစၢ်ဖျဲန့ၣ်လီၤ, ယပှၤကလုာ်န့ၣ် ယမၤန့ၣ်လီၤ. သုဘၣ်သးပာ်သးဒ်န့ၣ် တၢ်လၢတၢ်ပာ်သးဒ်န့ၣ်တကလုာ်န့ၣ် တထူၣ်ဆါလၢသုလဲၤဆါလီၤသုပှၤကလုာ်ဘၣ်. ဒီးဒုးတၢ်လၢတဂ့ၤ, ပှၤသုးမုၢ်သံၣ်ဘိသ့ၣ်တဖၣ် ဘၣ်ဒိဘၣ်ထံးအါလံ သံအါလံ ကဲထီၣ်မုၣ်ကမဲဖိဃဲအီၤဒီးအါလံ. မ့ၢ်တဲလီၤလၢတၢ်ကစီၣ်မ့ၢ်န့ၣ် ယပှၤကလုာ်ဘၣ်စံၣ်မှံဟးဖျိး လၢအကလး လၢအကလီၢ် လၢအဝဲဒၣ် သုတမၤဂ့ၤထီၣ်သုတၢ်ပၢတၢ်ပြးဒီး ဟါ, ခဲခဲအံၤတၢ်ခဲလၢာ်န့ၣ် သုတဟ့ၣ်ဝဲဒၣ် ကမျၢၢ်ထံဖိကီၢ်ဖိ တၢ်ခွဲးတၢ်ယာ်လၢ တၢ်စံးတၢ်ကတိၤ တၢ်ဟ့ၣ်ကူၣ်ဟ့ၣ်ဖး သုတဟ့ၣ်လီၤထံဖိကီၢ်ဖိနီတမံၤ. ထံဖိကီၢ်ဖိတဲအီၤဒီးသုတဲလၢ သုဘၣ်သးမၤသံ, ထံဖိကီၢ်ဖိမ့ၢ်တဲအီၤဒီးသုတဲလၢထံဖိကီၢ်ဖိတၢ်တဲအါ သုဘၣ်သးခိၣ်သၣ်ဃံလီၤမၢ်, တၢ်တဒူၣ်န့ၣ်တမ့ၢ်လၢတၢ်ဖံးတၢ်မၤ အဃိန့ၣ် မုၢ်မဆါတနံၤညါန့ၣ် သုကဘၣ် တနံၤညါန့ၣ်ဒၣ် ဘိစတံ အဝဲဒၣ်ကလဲၤ ဘိဘံ မောင်ချစ်သူ, မောင်ချစ်သူ နာမည် မောင်ချစ်သူ နာ်က့ နာမည်ခံ, ဘိစတံ နာ်က့ နာမည်ခံ, ဘိဘံ နာ်က့ နာမည်ခံ, အမှန်တကယ် စားတဲ့လူကတော့ အဲ့ဒီ ထီစား ခေါင်းဆောင် ဖာကောင်တွေ တက်တက် အဃိန့ၣ် ဒီပုၢ်ဝဲၢ်သ့ၣ်, မုၢ်မဆါတနံၤညါအံၤ ယဲသိးယတဲတၢ်တနံၤညါန့ၣ် သုကနၣ်မ့ၢ်ထံ ပတၢ်ဆီၣ်ထွဲမၤစၢၤသုမ့ၢ်ထီၣ်လၢလဲၤလၢကျဲဘၣ်မတၤဒုဘၣ်န့ၣ် ဆၢဒၣ်ရဲၣ်လၢဘိကၠီၤသဲအိၣ်, ဆၢဒၣ်ရဲၣ်လၢဘိဒၣ်ဘီအိၣ်, ဆၢဒၣ်ရဲၣ်လၢပှၤညီအိၣ်န့ၣ်, သုမ့ၢ်ဟးဆၢလၢတၢ်ကရူၢ်လၢတၢ်အီၣ်တူၢ်အီၣ်ကျိတၢ်မၤအိၣ်မဲာ်အိၣ်န့ၣ် ပှၤသ့ၣ်တဖၣ်န့ၣ် မ့ၢ်ဆၢဘျီဒ်န့ၣ် အဝဲသ့ၣ် အီ ယတီခိၣ်ရိၣ်မဲတၢ်ဂ့ၤ, ယမၤတၢ်ဂ့ၤ, ဘျီဒ်န့ၣ် ကဘၣ်သးလၢယၤဒူထီထီၣ်ထီဘျီဒ်န့ၣ် ကကဲထီၣ်ကွဲးထူဝ့ ကကွဲးထီၣ်ကၠီနံၤ ကကွဲးထီၣ်ဒၣ်ဖးကီၤတဝ့ဘျီဒ်န့ၣ် ကပှ့ၤအါထီၣ်ဟံၣ်တပှၢ်လၢယိၤကီၢ်န့ၣ် တုၤလၢယိၤတူၢ်လိာ်တသန့ၤလၢၤဘၣ်န့ၣ် နအိၣ်ခိးကွၢ်ဘၣ်ဖဲ အဃိန့ၣ် စကဲမူတဲန့ၣ် ကနၣ်မ့ၢ်ထံ ခဲမုၢ်ဆ့ၣ်မး ကဘၣ်သးတဲဘၣ်သးသုးက့တၢတၢ်ဂ့ၢ်တစဲးဖိ, သုးက့တၢတၢ်ဂ့ၢ် သုးက့တၢတဘ့ၣ်န့ၣ် နာ်က့န့ၣ် နးတချုး, နးတချုး, နးတချုးလီၤ. အဝဲဒၣ်ပှၤသုးက့တၢတဒူၣ်န့ၣ် ယဆိကမိၣ် နီၢ်တနံၣ်ဒီးဒုးအိၣ်နီတဂၤလၢၤဘၣ်, သုးက့တၢပှၤကညီတအိၣ်နီတဂၤလၢၤဘၣ်, ဘၣ်လဲၣ်အသံလၢာ်လံ, တၢ်တအီၣ်ဘၣ်အီဘၣ်အဲၣ်, အဃိန့ၣ် ဘၣ်ဃးဒီးသုးက့တၢတၢ်ဂ့ၢ်န့ၣ် ပကဘၣ်တဲထီၣ် KNU နီၤလီၤ. ဒီးလၢလီၢ်ခံကတၢၢ်န့ၣ် အဲၣ်ဒိးတဲဘၣ်သး အဝဲဒၣ် KTLA တၢ်ဂ့ၢ်တၢ်ကျိၤအရ့ဒိၣ်တခါ ဘၣ်သးတဲသး KTLA တၢ်ဂ့ၢ်တရ့ဒိၣ်တခါန့ၣ်, KTLA န့ၣ် အကဲဒၣ် ကီၢ်သူလ့ၤအသုးမုၢ်ဒိၣ်လၢ အဝဲကဲဝဲဒၣ် အတြီဆၢကမျၢၢ်, အဃိန့ၣ် ခီဖျိလၢသုအိၣ်ထီၣ်အဃိန့ၣ် သုကမျၢၢ်နာ်က့တၢ်ခွဲးတၢ်ယာ် လၢညါခါအပူၤကွံာ်န့ၣ် တအိၣ်နီတစဲးဘၣ်. ခီဖျိလၢသုအိၣ်ထီၣ်အဃိန့ၣ် ကမျၢၢ်နာ်က့န့ၣ် အမဲာ်ဟိထီၣ်အိၣ်, ဒီးတၢ်သ့ၣ်ညါအါထီၣ်အိၣ်, ဒီးတၢ်နၢ်ပၢၢ်အါထီၣ်သ့ၣ်အိၣ်, လၢနသုဆၢထၢၣ်အဃိန့ၣ် သုကဲဒၣ်ကမျၢၢ်တၢ်ဒီသဒၢဖးဒိၣ်တခါညါ, ဆၢထၢၣ်မ့ၢ်ဂ့ၤ, မၤမ့ၢ်ဂ့ၤ, မ့ၢ်တဘၣ်ဘၣ်န့ၣ် ဖျိး KTLA အကျါ လီၢ်ကီအနၤ, တဘၣ်သးဟံးဘၣ်တၢ်ဟ့ၣ်ကူၣ်ဟ့ၣ်ဖးဘၣ်. ဘၣ်သးအိၣ်မူဒ်သိးဒီး မင်းအောင်လှိုင်, ဘၣ်သးအိၣ်မူဒ်သိးဒီး KNU ခိၣ်နၢ်လၢပတစဲးဘၣ်သ့ၣ်တဖၣ်န့ၣ် ဖျိး ပာ်လၢသုကျါတဂ့ၤ. တၢ်သ့ၣ်တဖၣ်န့ၣ် တကြၢးအါထီၣ်ဘၣ် လၢသုကျါ. သုမ့ၢ်အဲၣ်သုပှၤကလုာ်န့ၣ် သုဘၣ်မၤတၢ်ပျၢ်ပျၢ်သးသး. ဖဲပှၤကတဲသု သုတဒုးတၢ်ဘၣ်, တဒုးတၢ်ဘၣ်သ့ၣ်ဂ့ၤတဘၣ်နီတမံၤမံၤဘၣ်. ပှၤဒုးမး ပတထံၣ်အမိၢ်လံၤမိၢ်ပှၢ်ဒီး, ပတဒုးဘၣ်နာ်က့ အဝဲဒၣ် အထူဆါဘၣ်လီၤ. မ့ၢ်ဧါ, ပှၤဒုးလၢလၢ မုၢ်ဝါထီၣ်အစယါစ့ကၠီ, မုၢ်ဟါလီၤအစယါစ့ကၠီ, မုၢ်ဝါထီၣ်ဖၣ်ပူၣ် မုၢ်ဟါလီၤဖၣ်ပူၣ်လီၤဒီး တၢ်တမံၤမးတဆီတလဲအသးလၢပပှၤကလုာ်အကျါ. အဃိန့ၣ် ပတဒုးဘၣ်နာ်က့ တၢ်ကီတၢ်ခဲတအိၣ်ဘၣ်. တၢ်လၢသုကဲကီၢ်သူလ့ၤသုးမုၢ်ဒိၣ်ခဲခဲအံၤန့ၣ်, နီၣ်ဂံၢ်တၢန့ၣ်, နသုပယီၤသုးမီၤ, နသုဒုၣ်ဒါန့ၣ်, အိၣ်အါနမးန့ၣ်လၢ KNU သ့ၣ်ဒံး, KNLA သ့ၣ်ဒံး, အဘၣ်လဲၣ်, သုဒုၣ်ဒါန့ၣ်အိၣ် မင်းအောင်လှိုင်, သုဒုၣ်ဒါန့ၣ်အိၣ်ဝဲဒၣ် KNU ခိၣ်နၢ်လၢတစဲးသုဘၣ်, သုဒုၣ်ဒါန့ၣ်အိၣ်ဒၣ် NUG, အဃိန့ၣ် မင်းအောင်လှိုင် မ့ၢ်ကၢ်စိဒၣ်လဲာ်န့ၣ် သုကဘၣ်မ့ၢ်တဘၣ်က့ၤခးလၢ KNU ဘၣ်န့ၣ် သုကဘၣ်က့ၤခးလၢ NUG လီၤ. အဃိန့ၣ် ပလီၢ်သုသး, ပှၤဒုးယဘၣ်ဒုး, ပှၤလဲၤယကလဲၤ, ဆိကမိၣ်တဂ့ၤ. မၤဂ့ၤထီၣ်လၢနသုတၢ်ပၢတၢ်ပြး, မၤဂ့ၤထီၣ်လၢနသုတၢ်ဟၢတၢ်စုကဝဲၤ, မၤဂ့ၤထီၣ်လၢနသု training တၢ်သိၣ်လိမၤလိ, မၤဂ့ၤထီၣ်ဟ့ၣ်လီၤဝဲဒၣ်, ဟ့ၣ်လီၤမ့ၢ်အါ management skills, leader skills, ခိၣ်နၢ်လၢအ skill တအိၣ်ဘၣ်လၢဘၣ်ဃးဒီးလၢ ဘၣ်ပၢဘၣ်ဆှၢဒၣ်ဒ်လဲၣ်, ကဲကီၢ်သုးရ့ၣ်ခိၣ်တဂၤန့ၣ် အမူဒါထဲလဲၣ်, ကဲသုးဒ့ခိၣ်မူဒါထဲလဲၣ်, ဘၣ်သ့ၣ်ညါတၢ်ထဲလဲၣ်, ကဲတပျဲမူဒါထဲလဲၣ်, ဂုာ်ကျဲးစၢးဟ့ၣ်လၢတၢ်သိၣ်လိသ့ၣ်တဖၣ်န့ၣ်, ခီဖျိလၢပှၤကလုာ်ကျါတၢ်သိၣ်လိသ့ၣ်တဖၣ်န့ၣ် တအါဘၣ်, တအိၣ်ဘၣ်အဃိသတးန့ၣ် တၢ်ပၢတၢ်ပြးကဲထီၣ်သးဒ် မၤအါထီၣ်သုစုကဝဲၤ, မၤဂ့ၤထီၣ်သုတၢ်ပၢတၢ်ပြး, ဟ့ၣ်အါထီၣ်တၢ်သိၣ်လိ leader skills, management skills သ့ၣ်တဖၣ်န့ၣ်မ့ၢ်အါ, ပှၤဒုးပဘၣ်ဒုးအလီၢ်တအိၣ်ဘၣ်. ပှၤဝဲဒၣ်န့ၣ် ပှၤဒုးမ့ၢ်အီၤ, ကဲသိးဒီး PDF ဖိသ့ၣ်တဖၣ်န့ၣ် ဒုးမ့ၢ်အီၤလဲၣ်မ့ၢ်လီၤ ကၢ်စိဘျီဝံၤလီၤ. ပှၤဒုၣ်ဒါအိၣ်တဖုလီၤ. နသုဝဲန့ၣ် သုဒုၣ်ဒါအိၣ်ညါ မ့ၢ်အီၤလဲၣ် NUG, KNU, BGF ဒီဒူၣ်. အဃိန့ၣ် သုပှၤကဘၣ်တီၢ်, နသုတၢ်စုကဝဲၤကဘၣ်တီၢ်. လၢခံပှၤမ့ၢ်အီၤလဲၣ်ကၢ်စိ, KNU ဝဲန့ၣ် က့ၤမၤသကိးလၢ NUG သ့, ကဲသိးဒီးမၤသကိးလၢမ့ၢ်အီၤလဲၣ်ခဲခဲအံၤန့ၣ်, နသုဝဲသုမၤတသ့ဘၣ်. အဃိန့ၣ် သုကဘၣ်မၤဂ့ၤထီၣ်လၢနသုတၢ်စုကဝဲၤ, သုကဘၣ်မၤဂ့ၤထီၣ်လၢနသုတၢ်ပၢတၢ်ပြး, လၢနသုတၢ်ဟၢ နသု leader skills သ့ၣ်တဖၣ် တၢ်သိၣ်လိ သုးတၢ်မၤလိသ့ၣ်တဖၣ်န့ၣ်, မၤလၢတၢ်တဒူၣ်န့ၣ်, ဒ်န့ၣ်မး မုၢ်တနံၤမ့ၢ်အီၤလဲၣ်မ့ၢ်တအိၣ်လၢၤဘၣ်, NUG မ့ၢ်တအိၣ်ဘၣ် သုမ့ၢ်ဘၣ်က့ၤဒုးလၢ KNU နာ်က့သုဂံၢ်အိၣ်, NU အဝဲဒၣ် KNU မ့ၢ်တကဲသုဒုၣ်သုဒါလၢၤဘၣ်, ခိၣ်နၢ်ထီၣ်လၢသီဆီတလဲ န့ၣ် သုဘၣ်မုၢ်တနံၤန့ၣ် NUG န့ၣ် ကဟဲဒိၣ်စိထီၣ်တၢ်လၢနသုကျါလီၤ. ဘၣ်သးဟဲဒိၣ်စိအဃိန့ၣ် ဟဲဂ့ၤလိာ်သး, တၢ်လၢ NUG န့ၣ် ဝဲကဲဒၣ် second ဒုတိယအာဏာရှင်လီၤ. KNU န့ၣ် အတၢ်ပျံၤတၢ်ဖုးတလိၣ်အိၣ်နီတခါခါဘၣ်. အတၢ်ပျံၤအိၣ်လီၤတၢ်မ့ၢ်အီၤလဲၣ်တကဒူလီၤ. နသုန့ၣ် သုဒုၣ်ဒါအိၣ်ဝးဝးသုလီၤ. အဃိန့ၣ် ပှၤကွၢ်သုဘၣ်ကွၢ်လီၢ်တအိၣ်ဘၣ်. တၢ်ဖံးတၢ်မၤလၢသုမၤန့ၣ် မၤမ့ၢ်တုၤလီၤတီၤလီၤန့ၣ်ဘၣ်လံ. ဝဲန့ၣ်န့ၣ် KTLA အဂီၢ် ပှၤတနီၤကိးယၤ KTLA ကီၢ်ခိၣ်, ယၤယတကဲ KTLA ဘၣ်. ယတဲဒၣ်ခဲကဲန့ၣ် ယမ့ၢ်တဲ KTLA န့ၣ် ယကတဲ KNU ဒီတဘ့ၣ်ကး KNLA နာ်က့ ယကတဲခဲလၢာ်လီၤ. KNLA နာ်က့ ဝဲကဲဒၣ်ယပှၤကလုာ် သုမ့ၢ်ထံၣ်လၢလဲၤအိၣ်ခိးအီစ့ယါစ့ကၠီ သုမ့ၢ်ထံၣ်လၢအိၣ်လၢဖၣ်ပူၣ်သ့ၣ်တဖၣ်န့ၣ်, ယတဲသုအမဲာ်သၣ်န့ၣ် သုကွၢ်မးတဘူၣ်ဘၣ်. ဘၣ်သ့ၣ်မ့ၢ်သုဖိသုဝၤဟဲက့ၤမး သုကွၢ်နီတဘၣ်ဘၣ်. ဟ့ၣ်လီၤသး. အဃိန့ၣ် အမ့ၢ်တဲလၢ ဒ်ကယဲၢ်ပံနဲန့ၣ် တကါအီၤဘၣ်န့ၣ် ယတကနၣ်တမုာ်ဘၣ်. မ့ၢ်မ့ၢ်တဲ ဒ်ကယဲၢ်ပံနဲ အသုံးမကျဘူး ဘၣ်တဲ့ ညါတွေ ငါတို့ ပြန်လာတိုက်ရမယ်, ပြန်လာတိုက်စရာမလိုဘူး, ငါတို့ ကရင်ပြည်နယ်ပါ, ငါတို့ပဲ ဖန်တီးမှာ, ငါတို့ပဲ လုပ်မှာ, ငါတို့ပဲ ထူထောင်မှာ, အုပ်ချုပ်မှာ, ဘယ်သူ့အကူအညီမှလည်း မလိုဘူး. ပဘၣ်ပာ်သးကဲန့ၣ်, လၢခံန့ၣ် ပှၤမ့ၢ်ဟဲမၤစၢၤနၤတစဲးန့ၣ် နကဘၣ်အါနၢ်ကဒါဝဲမဲာ်, ပှၤမ့ၢ်မၤစၢၤနၤတစဲး နဘၣ်ကွၢ်ကဒါဝဲမဲာ်, အဘျုးအဖှိၣ်တအိၣ်ဘၣ်. မၤန့ၢ်ထဲလဲၣ် ပကမၤထဲန့ၣ်, ပဒုးပယီၤနံၣ် 70 ဘျဲၣ်လံဒီး, ပှၤကဘၣ်ဟဲမၤစၢၤပှၤမး ပမၤန့ၢ်ဒုတမ့ၢ်ဘၣ်. ပပှၤကလုာ်အိၣ် ပပှၤကညီအိၣ် ပကသဝီဖိအိၣ် ဒိၣ်ထီၣ်တၢ်တခါလၢ ပကဘၣ်မၤတၢ်မ့ၢ်တၢ်တီဒီး ပကဘၣ်မၤလၢလိၤလိၤဘျၢဘျၢလီၤမ့ၢ်ဧါ. အဃိန့ၣ် တၢ်ဟ့ၣ်ဂံၢ်ဟ့ၣ်ဘါယပှၤကလုာ်လၢတနံၤညါန့ၣ် ထဲထဲအံၤလီၤ. ယွၤဆိၣ်ဂ့ၤယပှၤကလုာ်ယပှၤကညီ ပှၤလၢအမၤတၢ်မ့ၢ်တၢ်တီအိၣ်ဒီဒူၣ်ဒံးလၢယပှၤကလုာ်အကျါ, လၢ KNU အကျါဒၣ်လဲာ် မၤတၢ်မ့ၢ်တၢ်တီအိၣ်ဒံး, BGF အကျါဒၣ်လဲာ် မၤတၢ်မ့ၢ်တၢ်တီအိၣ်ဒံး, DKBA အကျါ မၤတၢ်မ့ၢ်တၢ်တီအိၣ်ဒံး. အဃိသတးန့ၣ် ပသးစဲးလီၤတအိၣ်ဘၣ်. KNU ခိၣ်နၢ် ဒီးခိၣ်နၢ်လၢလၢဒုးတၢ်သ့ၣ်တဖၣ် သုလီၢ်ကီၢ်သုထံသဘျ့ကီၢ်သဘျ့န့ၣ် ပှၤကညီလၢဒိးသန့ၤအသးလၢ KNU, ပှၤကညီလၢဒိးသန့ၤအသးလၢ KNU, NCA ခိၣ်နၢ်လၢအမ့ၢ်ဒၣ်ဝါ Facebook အိၣ်ကၠီဝါခုၣ်သ့ၣ်တၢ်လီၤတိာ်လီၤကၤသ့ၣ်တဖၣ်ဒ်အံၤန့ၣ် သုမ့ၢ်တပာ်နုာ်လၢသုကျါဘၣ်ဂ့ၤကတၢၢ်လီၤ. သုမ့ၢ်ပာ်နုာ်လၢသုကျါန့ၣ် သုတၢ်ဖံးတၢ်မၤတခါဘၣ်တခါန့ၣ် ကကဲထီၣ်တၢ်တံာ်တာ်လီၤ. ဝဲန့ၣ်န့ၣ် ပတဲသုလၢ ပပျီရှဲရှဲလီၤ. သုမ့ၢ်တနာ်ဘၣ်ဒီး ကွၢ်လၢသုကစၢ်တၢ်ဘူးလီၤ. ဝဲန့ၣ်ဒိးသံသုပှၤကလုာ်ဖဲန့ၣ် သံလဲလိာ်. အဃိန့ၣ် ဂီၤလၢအဂ့ၤကိးဂၤဒဲး, ဂီၤလၢအဂ့ၤဒဲးလီၤနီၤ, ဂီၤလၢအဂ့ၤကိးဂၤဒဲးနီၤ. တၢ်ဘျုးယွၤကဆိၣ်ဂ့ၤသုကိးဂၤဒဲး.